ကဲ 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 ဟါလၢအဂ့ၤကိးဂၤဒဲး ပှၤဒိကနၣ်တၢ်ဖိ ကိးဒံနီၢ်ဂၤဒဲးနၤ, တနံၤညါအံၤ တဟါညါ ပဟဲတိၢ်နီၣ်လီၤပသးဒီးလံ. ပဟဲတိၢ်နီၣ်လီၤပသးဒီး ပကဟဲတဲပျးဂုာ် တမူတကိးမုၢ်ဂၤဖးတံၢ် ဖံဖံဖုဖု ကိးဒံနီၢ်ဂၤဒဲး, ဒီးလၢနတဲတၢ်တဲဖိလၢအသီတဖျၢၣ်ဒီးနီၤ, ဒီးလၢနတဲတၢ်တဲတဖျၢၣ်အံၤ ယိၤဝဲဒၣ်မံၤလၢနတဲ ကၠီဖီၣ်ဃဲနီၤ, ကၠီဖီၣ်ဃဲလၢအိၣ်ဒီး အဆွံၣ်မံၤသၢဒု ဒီးကစီၤပၤလၢကူၣ်သံအီၤနီၤ, ကၠီဖီၣ်ဃဲလၢအိၣ်ဒီးအဆွံၣ်မံၤသၢဒု ကစီၤပၤလၢကူၣ်သံအီၤ ဒီးမ့ၢ်တၢ်တဲဖိတဖျၢၣ်ဒု အဂ့ၢ်အကျိၤန့ၣ် ကမၤသးကလဲၣ်ကလီၢ်န့ၣ်နီၤ ပတသ့ၣ်ညါဘၣ်နီၤ. တမံၤဂ့ၤတမံၤဂ့ၤ ပဆိကမိၣ်န့ၣ်ဒုနီၤ ပတမၤယံာ်ယံာ် ဒီးပတမၤထီထီလၢၤဘၣ်, ဒီးပကလဲၤညီလၢနတဲကၠီဖီၣ်ဃဲ ဒီးလၢအိၣ်ဒီးအဆွံၣ်မံၤသၢဒုဒီးကစီၤပၤလၢမၤနၢၤအီၤဒု အဂ့ၢ်အကျိၤလီၤ. ပှၤနၤ ပှၤတဲစိၤဝဲဒၣ်လၢညါန့ၣ်တဘျီနီၤ, လၢပှၤဖးဒိၣ်တဘ့ၣ်န့ၣ်အပူၤန့ၣ်ဒု အိၣ်ဒီးဝဲဒၣ်ဒီးနတဲဖီၣ်ဃဲန့ၣ်တဂၤအံၤနီၤ, ဖီၣ်ဃဲဒၣ်န့ၣ် ဒီးအဝဲန့ၣ်ဒု တအိၣ်လၢဒူပူၤသဝီပူၤဘၣ်, ဒီးအဝဲန့ၣ်အိၣ်လၢနတဲလၢပှၢ်ခိၣ်လၢ်ကျါလီၤနီၤ. ဖီၣ်ဃဲန့ၣ်ဒု အမိၢ်အပၢ်န့ၣ်ဒု ဝဲသံသဒၣ်ကွံာ်အီၤလၢနတဲအနီၢ်ဆံးခါလံနီၤ. ဖဲန့ၣ်ဆၢကတီၢ်န့ၣ်ဒု ဖီၣ်ဃဲန့ၣ်ဒု ကအိၣ်ဝဲဒၣ်လၢနတဲ 11 နံၣ်ဧါ 12 နံၣ်ဧါဖဲန့ၣ်နီၤ. ဘၣ်တနံၤန့ၣ် ဒ်သိးလၢနတဲဖီၣ်ဃဲန့ၣ်ဟီန့ၣ် အဝဲလဲၤဟးဝဲဒၣ်ဒ်သိးလၢပှၢ်ခိၣ်လၢပှၢ်ပူၤန့ၣ်ဒု ဝဲလဲၤဟးဝဲဒၣ်လၢပှၢ်ခိၣ်ပှၢ်ပူၤန့ၣ်ဒီး အဝဲလဲၤဃုအီၣ် အဝဲလဲၤဃးအီၣ်ဒုနီၤ မ့ၢ်တၢ်မံၤမံၤဒု အဝဲလဲၤ လဲၤလဲၤနီၤ လဲၤဒီးဟးလူၤဃုအီၣ်ဝဲဒၣ်လၢ နတဲသ့ၣ်သူဝါသးမ့ၢ်ဂ့ၤနီၤ. ဖဲလၢဝဲဟးဃုအီၣ်တၢ်ဆၢကတီၢ်န့ၣ်ဒု အဝဲထံၣ်ဒီးဝဲဒၣ်လၢ နတဲဆွံၣ်မံၤန့ၣ် အိၣ်ဒီးဝဲဒၣ်တဒုယဲၢ်, ဆွံၣ်မံၤတဒုန့ၣ်နီၤ မ့ၢ်ဘၣ်ဃးလၢနတဲအမိၢ်ပှၢ်န့ၣ်ဒု တအိၣ်လၢၤဘၣ် ဆွံၣ်မံၤတဒုန့ၣ် အိၣ်တ့ၢ်က့ၤဝဲဒၣ်လၢ အဖိန့ၣ်ဒု အိၣ်သၢဒုနၤနၤ, အဖိန့ၣ်အိၣ်သၢဒု, တထံၣ်ညါန့ၣ်ဖိၣ်ဃဲအီၤန့ၣ် ကွၢ်လီၤဝဲဒၣ်ဒီးသူကညီၤဘၣ်ဝဲ ဒီးသးကညီၤဘၣ်ဝဲဒၣ်နၤ, တထံၣ်ညါန့ၣ်ဒ်သိးလၢ ဖိၣ်ဃဲန့ၣ်ဟီဒု အဝဲဖီၣ်န့ၢ်ဝဲဒၣ်လၢ နတဲဆွံၣ်မံၤဖိသၢဒုန့ၣ်ဒီး အဝဲဟးက့ၤကၠီၤဝဲဒၣ်လီၤ. အဝဲဟးက့ၤဟးက့ၤဒီး အဝဲဟးက့ၤတုၤလၢဝဲအိၣ်တၢ်လီၢ်တၢ်ကျဲန့ၣ်နၤ, အဝဲဟးက့ၤတုၤလၢဝဲအိၣ်တၢ်လီၢ်တၢ်ကျဲတဘျီညါန့ၣ် ဖိၣ်ဃဲန့ၣ်န့ၣ် ဒီးဝဲအံးဆွဲဝဲကွၢ်ဆွဲဒၣ်လၢ ဆွံၣ်မံၤသၢဒုန့ၣ်, ဝဲကွၢ်ဆွဲဒၣ်ဖဲန့ၣ် ဒီးတနံၤဘၣ်တနံၤနီၤ တနံၤဘၣ်တနံၤ ဝဲကွၢ်ဆွဲဝဲဒၣ်န့ၣ် ယံာ်ထီၣ်ယံာ်ထီၣ်ဒီးပှၤအံၤ မ့ၢ်ဘၣ်ဃးလၢအဆွံၣ်မံၤသၢဒုန့ၣ်ဒုနီၤ အတၢ်ဒိၣ်အီၤလံယဲ, တုၤလၢအတၢ်ဒိၣ်ထီၣ်တဘျီညါန့ၣ်ဒု မ့ၢ်ဘၣ်ဃးလၢ နတဲဖိၣ်ဃဲန့ၣ်ဒုနီၤ ဖဲန့ၣ်ဆၢကတီၢ်န့ၣ်ဒု အဝဲဖဲးအီၣ်ခုးဝဲဖဲးအီၣ်သံၣ်ဒုသ့ထီၣ်လံနၤ, ဝဲဖဲးအီၣ်ခုးဖဲးအီၣ်သံၣ်ဒုသ့ထီၣ်လံ, တထံၣ်ညါန့ၣ်ဒု ကစၢ်ဒုဆိကမိၣ်ထီၣ်ဝဲဒၣ် တၢ်ဒု ယကဘၣ်ဖဲးအီၣ်ညီလၢဃုာ်ဖိလၢသံၣ်ဖိနီတက့ၢ်ယၤဒု, ယမ့ၢ်တဖဲးအီၣ်လၢဃုာ်ဖိလၢသံၣ်ဖိဒု ခဲကီးန့ၣ်နီၤ ပှၤယတအီၣ်ဘၣ်မ့ၤ ယတအီၣ်ဘၣ်ထံဘၣ်, ဒီးခါက့ၤန့ၣ်ဒီး ယဖဲးဃုာ်ယဖဲးသံၣ်ဒုသ့ထီၣ်လံ. တထံၣ်ညါန့ၣ် ဘၣ်တနံၤန့ၣ် ဖိၣ်ဃဲန့ၣ်ဒီး ဝဲကိးထီၣ်ဝဲဒၣ်ဒီးအဆွံၣ်မံၤသၢဒုန့ၣ်, ဝဲကိးထီၣ်ဝဲဒၣ်ဒီးအဆွံၣ်မံၤသၢဒုန့ၣ်ဒီး အဝဲလဲၤဃုဒၣ်လၢ ဘၣ်ဃးလၢတၢ်လီၢ်တၢ်ကျဲလၢကဖဲးထီၣ်ဝဲအလီၢ်န့ၣ်နီၤ. တထံၣ်ညါန့ၣ်ဒီး အဝဲလဲၤဝဲဒၣ်န့ၣ်, အဝဲလဲၤလဲၤလဲၤဒီး ပှၤဖိၣ်ဃဲန့ၣ်ဒု အဝဲဟးလူၤဃုကွၢ်ဒၣ်လံ, ဟးလူၤဃုကွၢ်ဒီးလူၤဃုကွၢ်နီၤ, လူၤဃုကွၢ်ဒီးလူၤဃုကွၢ်, ဖဲလၢဝဲဟးစၢ်ကွၢ်တၢ်ဆၢကတီၢ်န့ၣ်ဒု ဝဲထံၣ်နီၢ်ပာ်ဝဲဒၣ်ဒီးတၢ်လီၢ်တၢ်ကျဲတက့ၢ်လံနီၤ. ဝဲထံၣ်နီၢ်ပာ်ဒၣ်လၢတၢ်လီၢ်တၢ်ကျဲတက့ၢ်န့ၣ်ဒီး ဖိၣ်ဃဲဒုကွၢ်ဒုဖးဂ့ၤညါ, ဘၣ်ဃးလၢတၢ်လီၢ်တၢ်ကျဲတက့ၢ်န့ၣ်နီၤ ယကဟဲဖဲးထီၣ်တထံၣ်နီၤ, ဝဲဒုကွၢ်ဒုကွၢ်ဖးဂ့ၤညါနီၤ တၢ်လီၢ်တလီၢ်, ဝဲလဲၤကွၢ်နီၣ်ကွၢ်ဃာ်ဒၣ်ဖဲန့ၣ်ဒုဃဲနၤနီၤ. ဝဲလဲၤကွၢ်နီၣ်ကွၢ်ပာ်ဒၣ်ဝံၤတဘျီညါန့ၣ်ဒီး ဝဲဟးက့ၤဒီးဝဲဒၣ်, ဝဲဟးက့ၤအိၣ်ဖဲန့ၣ်န့ၣ်ဒု တယံာ်တမီၢ်န့ၣ် ဒီးဖိၣ်ဃဲန့ၣ်ဒု အဝဲစးထီၣ်ဖဲးလၢ နတဲလၢအခုးလၢအသံၣ်လံ. ဝဲဖဲးဝဲဒၣ်ဖဲန့ၣ်ဒီး ဖဲးဝဲဒၣ်ဖဲန့ၣ် တယံာ်တမီၢ်န့ၣ်ဒု ဖိၣ်ဃဲန့ၣ်န့ၣ် အဝဲဖဲးဒၣ်ဒုဝံၤနီၤ, အဝဲဖဲးဒၣ်ဝံၤတဘျီညါန့ၣ်ဒု ပှၤတၢ်ဒု ဖဲးဃုာ်ဒုဝံၤလံနၤ လၢတၢ်ဒုကသူလီၤဘုချံဟုချံတအိၣ်ဘၣ်နီၤ. ဖိၣ်ဃဲန့ၣ်ဒုးကဘၣ်လဲၤဃုန့ၢ်ဘုချုးချံဖဲလဲၣ်န့ၣ်ဒီး ကစၢ်ဒုးတယာ်ဝဲဒၣ်ဒုးတဘၣ်ဘၣ်နီၤ. ဖိၣ်ဃဲန့ၣ် ဝဲဆိကမိၣ်ဝဲဒၣ်တၢ်ဒုးနီၤ, ခဲမုၢ်ဆ့ၣ်န့ၣ်ဒုး ယကဘၣ်လဲၤညီလၢဒူပူၤသဝီပူၤထံၣ်ဧါဒီး, ယမ့ၢ်လဲၤလီၤလၢဒူပူၤသဝီပူၤဒီးနီၤ ယကလဲၤကးန့ၣ်လၢ ဘၣ်ဃးလၢပှၤဒူဖိပှၤသဝီဖိန့ၣ်ဒုးနီၤ, အဘုချံထံၣ်ဧါနီၤ, မ့ၢ်မၤယၤဒုးနီၤ ဒီးဖဲဝံၤလံဒုးနီၤ, ဘုချံဟုချံမ့ၢ်တအိၣ်ဘၣ်ဒုး ဝဲဒုးသူၣ်ဘုဒုးတသ့ဘၣ်နီၤ, လၢမုၢ်ဆ့ၣ်ထီၣ်ဒီးတဂီၤနီၤ, မုၢ်ဆ့ၣ်ထီၣ်ဒီးတဂီၤန့ၣ် ဖိၣ်ဃဲန့ၣ်ဒုး ဝဲဟးထီၣ်ဝဲဒၣ်ဒုးဂီၤမးနီၤ, ဝဲဟးထီၣ်ဒၣ်ဒုးဂီၤမး ဒီးဝဲတဲဒၣ်လၢအဆွံၣ်န့ၣ်နီၤ, ဝဲတဲဒၣ်လၢအဆွံၣ်မုၢ်သၢဒုန့ၣ် ကဲ, ခါကန့ၣ်အံၤ ဒီးအိၣ်ခိးယၤလၢဒဲအံၤဒီး ခါကန့ၣ်ဒုး ယကလဲၤလီၤဟးညီလၢဒူပူၤသဝီပူၤနီတဖျါဖိ, မ့ၢ်ဘၣ်ဃးလၢဖိၣ်ဃဲတဲအဆွံၣ်သၢဒုန့ၣ်ဒုးနီၤ, အဆွံၣ်မံၤသၢဒုန့ၣ်ဒုး အတၢ်ကျၢၤမးနီၤ, တုၤလၢအကစၢ်တဲလၢအိၣ်ခိးဒၢးဝဲနီၤ ဝဲတလဲၤဝဲတက့ၤနီတလိၣ်ဘၣ်. မ့မ့ၢ်လၢနတဲဖိၣ်ဃဲကစၢ်န့ၣ်ဟီန့ၣ်ဒီး အဝဲလဲၤလီၤဝဲဒၣ်လၢ နတဲဒူပူၤသဝီပူၤန့ၣ်, ဝဲလဲၤလီၤဝဲဒၣ်လၢဒူပူၤသဝီပူၤတဘျီညါန့ၣ်ဒီး ဝဲလဲၤကးဒၣ်လၢဖါတံၢ်န့ၣ်အိၣ်ဒီးတဂၤယ့ၤနီၤ, ဝဲကးဝဲဒၣ်လၢဖါတံၢ်တဂၤန့ၣ် ကဲဖါတံၢ်, တမ့ၢ်ဘၣ်အံၤ ဒီးခါကန့ၣ်ဒီးသးလိၣ်ဘၣ်လၢဘုချံလၢဟုချံဒီး မ့ၢ်နတၢ်ဒုးအိၣ်ယၤတဲဝဲ တထံၣ်ညါန့ၣ်ဒီး ဒ်သိးလၢဖါတံၢ်တဂၤန့ၣ်ဒီး ဝဲကွၢ်လီၤဝဲဒၣ်လၢ တဲဖိဒိၣ်ဖိၣ်ဃဲန့ၣ်, ဝဲကွၢ်လီၤဝဲဒၣ်ဖိဒိၣ်ဖိၣ်ဃဲန့ၣ်ဒီး တဲဝဲတမ့ၢ်ဘၣ်အံၤ ဒီးဖိဒိၣ်, ဘၣ်ထံၣ်ဘၣ်နၤနီတဘျီလဲၣ်နၤတဲဝဲ, ဒီးနဖဲးအီၣ်ခုးနဖဲးအီၣ်သံၣ်ဖဲလဲၣ်, ဒီးတဲဝဲဖါတံၢ်ဧၢ ယဖဲးအီၣ်မၢခုးလၢပှၢ်ခိၣ်လၢပှၢ်ပူၤဖဲန့ၣ်မၢတဲဝဲ, ဒီးဘၣ်ဃးလၢဒူပူၤသဝီပူၤဒီး ယတဟဲလီၤနီတဘျီယ့ၢ်ဘၣ်, ဒီးယဲဒၣ်ဒီးယအိၣ်မၢလၢပှၢ်ခိၣ်လၢပှၢ်ပူၤဒီစူၤဒီယီၤဒီး ယတဟဲကြီလၢဒူပူၤသဝီပူၤယ့ၢ်ဘၣ်, ဒီးတၢ်မ့ၢ်တၢ်ခါကန့ၣ်ဒီး ယလိၣ်ဘၣ်လၢဘုချံလၢဟုချံဒီး တဲဝဲဒၣ်ယဟဲလီၤတၢ်လီၤတဲဝဲ. အိ ကန့ၣ်ဟီဖိဒိၣ်တဲဝဲ, ဒီးကန့ၣ်ဒီးဖါတံၢ်ပှၤအံၤ ဒီးဖါတံၢ်တကတဲညီနၤလိၤလိၤဝဲနၤဖိဒိၣ်, ဒီးဖါတံၢ်တတဲယၤဘၣ်နီတမံၤဝဲလဲၣ်နၤတဲဝဲ, ဒီးဖါတံၢ်တကတဲနၤလိၤ ဖါတံၢ်န့ၣ်ဒီး ဘုချံဟုချံဒုးတအိၣ်ဘၣ်နၤတဲဝဲ, ပှၤအံၤ ဒီးမ့ၢ်အိၣ်ဒီးဖါတံၢ်န့ၣ်ဒုးကဟ့ၣ်လီၤဝဲနၤတထံၣ်, ဒီးဖါတံၢ်တၢ်ဒုးနီၤတအိၣ်ယ့ၢ်ဘၣ်, ဒီးတၢ်ဒုးနီၤ ပှၤဖါတံၢ်ကဘၣ်လဲၤဃ့ဒီးဖဲလဲၣ်နၤတၢ်အံၤ, ပှၤတထံၣ်ညါန့ၣ် ဖါတံၢ်ဒုးဆိကမိၣ်စၢၤယ့ၢ်, ဖါတံၢ်န့ၣ်ဆိကမိၣ်စၢၤ ကဲဖိဒိၣ်ဧၢ, ခါကန့ၣ်ဒုးနီၤ သးကဟ့ၣ်ကူၣ်သးကဟ့ၣ်ဖးနၤ, ဖါတံၢ်နဟ့ၣ်ကူၣ်နဟ့ၣ်ဖးဝဲတထံၣ်တဲဝဲ အအံၤနီၤ မ့တမံၤမ့တမံၤဒီးနီၤ နလဲၤဝဲလၢကၠီၤပၤခူကၠီၤပၤဝ့ၢ်န့ၣ်ဒီး နလဲၤကးဝဲလၢအဘုချံဟုချံန့ၣ်ဒီး အတၢ်မ့ၢ်အိၣ်ဒီး ယဆိကမိၣ်န့ၣ်ဒုး နဃ့န့ၢ်ဒုးကန့ၢ်နၤတဲဝဲ, လီၤတံၢ်ယၤဖါတံၢ်တဲဝဲ အပှၤအံၤဖိဒိၣ်, မ့ၢ်ဘၣ်ဃးလၢကစီၤပၤန့ၣ်ဒုးနီၤ ဒ်သိးလၢပှၤမၤအီၣ်ခုးပှၤမၤအီၣ်သံၣ်န့ၣ်ဒုးနီၤ ဘုချံဟုချံမ့ၢ်တအိၣ်ဘၣ်န့ၣ် အတက့ၢ်လၢ နတဲပှၤလဲၤဃ့လၢနတဲကစၢ်စီၤပၤတၢ်လီၤ. ဘၣ်ပိာ်လီၤတဲဝဲ မ့မ့ၢ်ယၤဒုးနီၤ ယကလဲၤဃ့န့ၢ်ညီလၢနတဲကစၢ်စီၤပၤအိၣ်နီတဂၤယဲနီၤ. တဘျီညါန့ၣ် ဖါတံၢ်န့ၣ်ဒီး ဒ်သိးလၢနတဲဖိဒိၣ်ဖိၣ်ဃဲန့ၣ် ဝဲစံးဘျုးဝဲစံးဖှိၣ်ဒၣ်လၢနတဲဖါတံၢ်တဂၤန့ၣ်, ဝဲစံးဘျုးဝဲစံးဖှိၣ်ဒၣ်ဖါတံၢ်တဂၤန့ၣ်ဝဲန့ၣ် ဒီးဝဲလဲၤဝဲဒၣ်န့ၣ် အဝဲလဲၤလဲၤလဲၤဒီးဝဲလဲၤတုၤလၢနတဲကစီၤပၤခူကစီၤပၤဝ့ၢ်န့ၣ်နီၤ. ဝဲလဲၤတုၤဒၣ်လၢကစီၤပၤခူကစီၤပၤဝ့ၢ်န့ၣ် ဒီးကစီၤပၤန့ၣ် အပျဲၢ်ဖိဘီၣ်ဖိန့ၣ် တၢ်စံးအီၤ, ကဲဖိဒိၣ် နကလဲၤညီဖဲလဲၣ်နၤ တဲဝဲဒၣ်အံၤ. တဒံးဘၣ်ဂၤဘၣ်အံၤ တဲဝဲဖါတံၢ်ဧၢ ယကလဲၤညီလၢဘၣ်ဃးလၢကစၢ်စီၤပၤအိၣ်နီတဘျီဖိဝဲနီၤ. ယတၢ်ပိာ်ယတၢ်တဲန့ၣ်ဒုးအိၣ်ဒီးကစီၤပၤနီတစဲးဖိဝဲတဲဝဲ. အါ ဒီးနၤဒုးတထံၣ်ဘၣ်နၤနီတဘျီဒီးနကူနကၤဒီးညၣ်မုၢ်ညၣ်ပြဲၤဒီးနတၢ်လိၣ်အိၣ်ဒီးကစီၤပၤန့ၣ်အိၣ်ယီၤတဲဝဲ. အပှၤအံၤ ဖါတံၢ်ဧၢ ပတၢ်လိၣ်မ့ၢ်တအိၣ်ဘၣ်ဒီးပဟဲကတုၤဝဲလဲၣ်နၤတဲဝဲ. ပှၤသ့ၣ်ဒီးပဟဲန့ၣ်ဒီးပဟဲလၢအဂ့ၤအဝါလီၤနီၤ, တမ့ၢ်လၢပဟဲမၤအၢမၤသီစီၤပၤဒုးတမ့ၢ်ဘၣ်တဲဝဲ. မ့မ့ၢ်ကဒုးဂ့ၤလံဒီး တထံၣ်ညါန့ၣ် ကစီၤပၤပျဲၢ်ဖိဘီၣ်ဖိသ့ၣ်တဖၣ်န့ၣ်ဒီး တၢ်ပျဲဝဲနုာ်ဝဲအီၤန့ၣ်, တုၤလၢတၢ်ပျဲဝဲနုာ်အီၤတဘျီညါန့ၣ် ဖိၣ်ဃဲန့ၣ်ဒီး အဝဲလဲၤဒၣ်လၢနတဲဖါတံၢ်စီၤပၤအိၣ်န့ၣ်, ဝဲလဲၤဝဲဒၣ်လၢဖါတံၢ်စီၤပၤအိၣ်န့ၣ်ဒီး ဝဲဘါလီၤဒၣ်လၢဖါတံၢ်စီၤပၤန့ၣ် ကဲ အဒုးတဲဝဲဖါတံၢ်စီၤပၤဧၢနီၤ, တၢ်ဟဲလၢနအိၣ်ဒီးတၢ်လိၣ်တၢ်ထါအိၣ်ဒီးနၤတမံၤနၤတဲဝဲ. ဒီးဖိဒိၣ်မတၤဒုးတၢ်လိၣ်တၢ်ထါအိၣ်လဲၣ်နၤတဲဝဲ. ဒီးတၢ်လိၣ်တၢ်ထါမ့ၢ်အိၣ်ဒီးတဲဒီး လိၣ်ဝဲလဲၣ်နၤ တသ့ဖဲအသ့ဒီး ဖါတံၢ်န့ၣ်မၤစၢၤနၤ မ့ၢ်သ့န့ၣ်ဒီး ဖါတံၢ်န့ၣ်ကမၤစၢၤနၤတဲဝဲ. တဒံးဘၣ်ဂၤဘၣ်, အဒုးဖါတံၢ်ဧၢ ယဆိကမိၣ်သးလၢ ယမၤအီၣ်ခုးယမၤအီၣ်သံၣ်ဒုးတက့ဖိယဲတဲဝဲ. ယမၤအီၣ်ခုးယမၤအီၣ်သံၣ်တက့ဖိန့ၣ်ဒုး တမ့ၢ်လၢအလဲၢ်ဘၣ်တဲဝဲ. တမ့ၢ်လၢအလဲၢ်ဘၣ်, ဒီးဆိကမိၣ်သးလၢယကဟဲဃ့ဆိညီနဘုန့ၣ်နီၢ်ခံနၤဖိတဲဝဲ, မ့ၢ်နဟ့ၣ်ယၤဒုးကသ့ယဲၢ်ဧါတဲဝဲ, ဒီးလၢကျိၣ်လၢစ့အီၤမး မ့ၢ်နကဆါယၤတဲဝဲ, အါ ဖိဒိၣ်ဖိၣ်ဃဲ မ့ၢ်ဘၣ်ဃးလၢတၢ်သ့ၣ်တဖၣ်န့ၣ်ဒုး ဖါတံၢ်ဒုးတဆါဘၣ်, နမ့ၢ်လိၣ်ဘၣ်တပှၢ်တၢၢ်အီၤန့ၣ် ဒီးဖါတံၢ်ဒုးကဟ့ၣ်လီၤနၤတဲဝဲ, တုၤလၢနမၤဘုနမၤဟုမ့ၢ်ဝံၤအီၤန့ၣ် ဒီးနဟ့ၣ်က့ၤဒီးဖါတံၢ်ဒုးန့ၣ်လီၤတဲဝဲ, အၢ ဒီးမ့မ့ၢ်ကန့ၣ်န့ၣ် ဒီးဖါတံၢ်ဧၢ ယကမၤနတၢ်နီၢ်ခံနၤဖိနီၤတဲဝဲ မၤန့ၢ်အီၤ ခံနၤသၢနၤ ဒီးဒံချံမး ဒီးတဲဝဲ ဒီးဒံချံ ဒီးခွံချံ ဒီးနွဲၣ်ချံမး နကမၤယၤတဲဝဲ, ဒီးတဲဝဲပှၤဖါတံၢ် မ့ၢ်အိၣ်ဒီးကမၤနီၢ်တဆူဖိခံဆူဖိဧါနၤတဲဝဲ, အၢ ဒီး မ့မ့ၢ်ကန့ၣ်ဝဲန့ၣ်နီၤ ဖါတံၢ်န့ၣ် ဒ်သိးလၢဖါတံၢ်ကၠီပၤန့ၣ် ဝဲတဲလီၤဝဲဒၣ်လၢ အပျဲၢ်ဖိဘီၣ်ဖိန့ၣ်, ဝဲတဲလီၤဝဲဒၣ်အပျဲၢ်ဖိဘီၣ်ဖိန့ၣ် ဒီးအပျဲၢ်ဖိဘီၣ်ဖိသ့ၣ်တဖၣ်န့ၣ်ဒီး က့ၤမၤန့ၢ်ဝဲလၢဘုချံ ဒံချံ ခွံချံ နွဲၣ်ချံ လူၢ်ချံ လူၢ်ခ့ချံသ့ၣ်တဖၣ်န့ၣ်ဒီးနီၤ, က့ၤမၤန့ၢ်ဝဲန့ၣ် ဒီးခါစဲးခါစဲးဘၣ်ဃးလၢတၢ်ချံတၢ်သၣ်န့ၣ်နီၤ, တဘျီညါန့ၣ် ကၠီပၤပျဲၢ်ဖိဘီၣ်ဖိန့ၣ်ဒုးမၤန့ၢ်အီၤဝံၤလံနီၤ, မၤန့ၢ်အီၤဝံၤတဘျီညါန့ၣ် မ့ၢ်ဘၣ်ဃးလၢ နတဲကစီၤပၤန့ၣ်ဒီး အဝဲစးဒၣ်လၢ နတဲဖိဒိၣ်ဖိၣ်ဃဲန့ၣ်, ဝဲစးဒၣ်ဖိဒိၣ်ဖိၣ်ဃဲန့ၣ် နကဲဖိဒိၣ် နဟဲလၢဖဲမုၢ်ဂီၤလံဒီး နအီၣ်မ့ၤနအီထံဝံၤလံဧါတဲဝဲအံၤ, ဒီးအီၣ်ဘၣ်မ့ၤဒံးဘၣ်ဒီးတဲဝဲဖါတံၢ်ကဲ, မ့တမံၤမ့တမံၤအီၤန့ၣ် နမ့ၢ်တအီၣ်မ့ၤဒံးဘၣ်န့ၣ် ဒီးနအီၣ်မ့ၤဒီးဖါတံၢ်ဝဲတဲဝဲ, နအီၣ်မ့ၤအီထံမ့ၢ်ဝံၤမးဒီးတဲဝဲက့ၤကဒါက့ၤ, အၢ ဒီးမ့မ့ၢ်ကန့ၣ်သ့ၣ်ကဲယဲဒီး ပှၤဖိၣ်ဃဲန့ၣ် ဘၣ်လၢလီၤဘဲထီၣ်ယၤဒီး တၢ်ဘၣ်န့ၢ်ထဲနတဲဖိၣ်ဃဲတီၤဒီးနီၤ တထံၣ်ညါန့ၣ်ဒီး ဖိၣ်ဃဲန့ၣ် ဝဲအီၣ်ဝဲမ့ၤ ဝဲအီၣ်ဝဲထံဒီးနတဲဒီးကစီၤပၤဖဲန့ၣ်, အီၣ်မ့ၤအီထံဝံၤတဘျီညါန့ၣ်, ဒီးဆ့ၣ်နီၤအိၣ်ဘှံးအိၣ်သါတဲတကံၢ်တဲတကိးဒၣ်ဖဲန့ၣ်ဒုးတဖျါဘၣ်ယဲနီၤ, တဲတကံၢ်တဲတကိးဒၣ်ဝံၤတဘျီညါန့ၣ်, ဒ်သိးလၢ နတဲဖိၣ်ဃဲန့ၣ် ဝဲတဲဒၣ်ကစၢ်စီၤပၤန့ၣ်, ကဲ အဒုးတဲဝဲပှၤအံၤ ဖါတံၢ်စီၤပၤဧၢ ဒီးခါကန့ၣ်ဒုးကဘၣ်က့ၤဒီးလီၤတဲဝဲ, ကါအံၤ ဒီးတဲဝဲဖိဒိၣ် ဒီးနမ့ၢ်က့ၤဒီးက့ၤပာ်စၢၤဒုး ဒီးခဲကိာ်ဒီးနဘၣ်က့ၤဒၣ်ဒုးဖးယံၤဖိညါတဲဝဲ, ခဲကိာ်န့ၣ် ဒီးမုၢ်ကဟါလါကဟါန့ၣ်နၤ တဘျီညါန့ၣ် ဒ်သိးလၢ နတဲဖိၣ်ဃဲန့ၣ်ဒီး ဝဲဝံၤထီၣ်ဝဲဒၣ်ဒီးအဘုခံနၤဒီး ကၠီၤထီၣ်ဒီးတၢ်ချံဒီးတၢ်သၣ်သ့ၣ်တဖၣ်န့ၣ်ဒီး အဝဲဟးက့ၤဝဲဒၣ်န့ၣ် အဝဲဟးက့ၤဟးက့ၤနီၤ, ပမ့ၢ်တဲလၢ အဖုတကပၤန့ၣ်ဟီဒုးဒီး ဝဲဟးက့ၤတုၤလၢနတဲလၢ အဒဲန့ၣ် ဝဲဟးက့ၤတုၤလၢအဒဲန့ၣ်နီၤ ပှၤမ့ၢ်ဘၣ်ဃးလၢအဆွံမံသၢဒုန့ၣ်ဒုး ထံၣ်ဒီးတထံၣ်ညါန့ၣ်ဒုး သူၣ်ခုသးခုနၤနီၤ ပှၤဖိၣ်ဃဲန့ၣ်ဒုး လဲၤဃုဘုချံဃုချံဒုးဝံၤလံနီၤ အိၣ်က့ၤလၢ ကဘၣ်လဲၤဒွဲၣ်က့ၤအဃုအီၤန့ၣ် ဒီးကဘၣ်ဂိၢ်က့ၤဝဲဒၣ်လီၤနီၤ. ဖိၣ်ဃဲန့ၣ်ဒုး ဝဲအိၣ်ဒီးဝဲဒၣ်ဖဲန့ၣ်န့ၣ် တသီဖိဧါ ခံသီဖိဧါန့ၣ် ဖိၣ်ဃဲန့ၣ်ဒုး အဝဲဒွဲၣ်က့ၤဒၣ်လၢ နတဲလၢအဃုာ်လၢအသံၣ်လံနီၤ. ဖိၣ်ဃဲန့ၣ်ဒီး ဝဲလဲၤဒွဲၣ်ဒၣ်အဃုာ်အသံၣ်ဝံၤတဘျီညါန့ၣ်ဝဲန့ၣ်နီၤ ပှၤဘၣ်ဃးလၢဖိၣ်ဃဲဃုာ်တဘ့ၣ်န့ၣ်ဒုး တၢ်ကဲၤဒုးတဘၣ်လိၣ်တဲဘၣ် ဒီးဘၣ်ဟးဂီၤက့ၤလၢသ့ၣ်ဒ့ဝၣ်ဒ့နီၤ လၢသ့ၣ်ဒိၣ်န့ၣ်ဒုး အိၣ်က့ၤပူၤကူပူၤ အိၣ်တ့ၢ်က့ၤအပူၤကူပူၤကူလီၤနၤနီၤ. ပှၤတထံၣ်ညါန့ၣ် ဖိၣ်ဃဲန့ၣ်ဝဲန့ၣ် ဝဲဒွဲၣ်ခုးဝံၤအီၤ တယံာ်တမီၢ်န့ၣ်ဒီး ဝဲဂိၢ်ဝဲဒၣ်န့ၣ်နီၤ. ဝဲဂိၢ်ဝဲဒၣ်ဖဲန့ၣ် တနံၤဘၣ်တနံၤနီၤ တနံၤဘၣ်တနံၤ ဂိၢ်ဝဲဒၣ်ဖဲန့ၣ်တဖျါဖိနီၤ. ခံသီအသၢသီယဲၢ်ဒီးနီၤ ခံသီအသၢသီန့ၣ်ဒုးအတၢ်ဝံၤနၤ တုၤလၢအတၢ်ဝံၤတဘျီညါန့ၣ်ဝဲန့ၣ် ဖိၣ်ဃဲန့ၣ် ကဘၣ်စးထီၣ်ထိၣ်လီၤက့ၤလၢ အဘုလၢအဟုလီၤနီၤ. ဖိၣ်ဃဲန့ၣ်ဒုး ဝဲအိၣ်ခိးဝဲဒၣ်ဖဲန့ၣ်နီၤ အိၣ်ခိးဝဲဒၣ်ဖဲန့ၣ် တယံာ်တမီၢ်န့ၣ် ဒီးဝဲထိၣ်လီၤဝဲဒၣ်လၢအဘုလၢအဟုလံ. ဝဲထိၣ်လီၤဝဲဒၣ်ဖဲန့ၣ်ဒုးနီၤ ပှၤထိၣ်တဂၤလီၤ တၢ်လၢဖိၣ်ဃဲဒၣ်ဒုး တမူတအိၣ်ဘၣ် တကီတအိၣ်ဘၣ်ဒီး အိၣ်ဝဲဒၣ်ဒီးနတဲဒီးအဆွံမံသၢဒုန့ၣ် ဝဲမ့ၢ်လဲၤထိၣ်ဘုထိၣ်ဟုန့ၣ်နီၤ အဆွံမံသၢဒုန့ၣ် ဒီးတၢ်မံနီၤအိၣ်ခိးဖဲန့ၣ်နီၤ. ဝဲထိၣ်ဝဲဒၣ်ဖဲန့ၣ်ဒုး ခံသီအသၢသီနီၤ ပမ့ၢ်တဲလၢအဖုတကပၤန့ၣ်ဟီဒုးနီၤ ဒ်သိးလၢ ဖိၣ်ဃဲအီၤန့ၣ် ဒီးဝဲထိၣ်ဘုဝဲထိၣ်ဟုဒုးဝံၤလံနီၤ. ဝဲထိၣ်ဘုဝဲထိၣ်ဟုဝံၤန့ၣ် ဒီးဝဲဟးဖှံလီၤအီၣ်ဝဲဒၣ်ဒီးဒံချံ ဒီးလူၢ်ချံ ဒီးလူၢ်ခ့ချံ ဒီးပထီချံနီၤ. ဟးဖှံလီၤအီၣ်ဝဲဒၣ်ဒီး တဲ တမျိုးတစဲး တမျိုးတစဲးနီၤ ပှဲၤညီလၢနတဲလၢအဃုာ်တဘ့ၣ်န့ၣ်ပူၤန့ၣ် တုၤလၢဖှံလီၤဝဲဒၣ်ဝံၤတဘျီညါဝဲဒီး ဖိၣ်ဃဲန့ၣ်ဒုးပှၤအံၤ တၢ်ဖံးတၢ်မၤဒုးတအိၣ်လၢၤဘၣ်နၤနီၤ တၢ်ဖံးတၢ်မၤဒုးလီၤဟိထီၣ်လံ. ပှၤဖိၣ်ဃဲန့ၣ်ဒုး ဝဲအိၣ်န့ၣ်ဒီးအတၢ်ဖံးတၢ်မၤတအိၣ်ဘၣ်န့ၣ် ဒီးဝဲအိၣ်ဒီးတၢ်ကၢၣ်တၢ်ကျူထီၣ်သးယဲၢ်နၤနီၤ. တၢ်ကၢၣ်တၢ်ကျူထီၣ်သးန့ၣ် ဘၣ်တနံၤနီၤ ပှၤဝဲဆိကမိၣ်ဒၣ်တၢ်ဒုး ကဘၣ်လဲၤဟးအီၣ်ညီလၢ ဆွံနီတပဲာ်ဧါဒီး တထံၣ်ညါန့ၣ်ဒီး ဝဲအိၣ်ထီၣ်ဒီးဝဲဒၣ်ဒီးအဆွံသၢဒုန့ၣ် ဝဲအိၣ်ထီၣ်ဝဲဒၣ်ဒီးအဆွံသၢဒုန့ၣ်ဒီး ဝဲလဲၤဒၣ်န့ၣ် ဝဲလဲၤလဲၤဒီး ဝဲလဲၤတုၤလၢပှၢ်ပူၤန့ၣ် တုၤလၢဝဲလဲၤလၢပှၢ်ပူၤဆၢကတီၢ်န့ၣ် ဒီးဖိၣ်ဃဲအဆွံသၢဒုန့ၣ်ဒီး အတၢ်ကျၢၤမးနီၤ အတၢ်ဟးလူၤနၢန့ၣ်နီၤ လၢအံၤထံၣ်လၢအံၤထံၣ်နီၤ ပှၢ် ဟးလူၤနၢဝဲဒၣ်ဖဲန့ၣ်တဖျါဖိဒီးနီၤ ပှၢ်တထံၣ်ညါဒီးတၢ်မီၤထီၣ်သီၣ်လံနၤ အတၢ်မီၤထီၣ်သီၣ်န့ၣ် အ့ဟ့ဒီးသးဆွံသ့ၣ်တဖၣ်ဒီးတၢ်မီၤထီၣ်မတၤဒုလဲၣ်နၤတဲဝဲ တထံၣ်ညါန့ၣ် ဒ်သိးလၢ နတဲဖိၣ်ဃဲန့ၣ်ဒီး ဝဲကရီလဲၤကွၢ်ကၠူၣ်ဒၣ်န့ၣ် ဝဲကရီလဲၤကွၢ်ကၠူၣ်န့ၣ် ဝဲလဲၤလဲၤပှၤအံၤ ဘၣ်ပသ့ၣ်ညါလၢနတဲထီမံၤတဒုနၤ အ့ဒီးထီမံၤတဒုဒု ပှၤတပျံၤဃီဒီး ပှၤတထံၣ်ညါဒ်သိးလၢ နတဲ ဖိၣ်ဃဲန့ၣ်န့ၣ်ဒီး လၢခံလၢညါဒီးကျိတအိၣ်ဘၣ်နၤ ဖိၣ်ဃဲန့ၣ်ဒီး ဝဲမၤလၢပျၢ်လီၤနၤ ဝဲထုးထီၣ်ဝဲဒၣ်အပျၢ်န့ၣ် ဝဲထုးထီၣ်ဝဲဒၣ်အပျၢ်န့ၣ် ဝဲပာ်ကၠူၣ်ဃီဒၣ်လိၤလိၤ နတဲထီမံၤတဒုန့ၣ်အိၣ်န့ၣ် ဝဲကၠူၣ်ဃီဒၣ်လိၤလိၤန့ၣ်ဒီး ဝဲပခးဝဲဒၣ်ဖဲန့ၣ်ကၠိနၤနီၤ ပှၤတထံၣ်ညါန့ၣ် လၢခးကၠိနီၤ ထီမံၤတဒု ရ့ကွ့ထံဃီန့ၣ်နီၤ ဖိၣ်ဃဲအဆွံမံၤသၢဒုန့ၣ် လဲၤတၢ်ဖိအ့ၣ်ဝဲန့ၣ်နီၤ အ့ၣ်တအ့ၣ် အ့ၣ်တအ့ၣ်တၢ်ဖၠၣ်ဖိဒီး ထီမံၤတဒုန့ၣ်ဝဲသံတိၢ်နၤနီၤ တုၤလၢထီမံၤတဒုန့ၣ်သံဝဲန့ၣ် ဖိၣ်ဃဲန့ၣ် ပှၤန့ၢ်အီၣ်ထီမံၤတဒုလံ ဖိၣ်ဃဲန့ၢ်အီၣ်ထီမံၤတဒုန့ၣ်ဒီး ဝဲသူၣ်ခုဝဲသးခုဒုဂ့ၤမးနၤ ပှၤအံၤ ဝဲဒုးတၢ်တနံၤညါဒုနီၤ အီၣ်ဝံၣ်အီၣ်ဆၢတၢ်နၤ ဝဲဖီဟုဖီလၢာ်ဒၣ်ဒီးအဆွံသၢဒုန့ၣ် တထံၣ်ညါန့ၣ်န့ၣ် ဖိၣ်ဃဲဒုန့ၣ် ဝဲယီၤထီၣ်ဝဲဒၣ်ထီမံၤတဒုဒီး ဝဲဟးက့ၤလီၤ အဝဲဟးက့ၤဟးက့ၤဒီး အဝဲဟးက့ၤတုၤလၢအဒဲန့ၣ် အဝဲဟးက့ၤတုၤလၢအဒဲအီၤန့ၣ် ဒီးဝဲအိၣ်ဘှံးအိၣ်သါဝဲဒၣ်ဖဲန့ၣ်ဒုတဖၠၣ်ဖိအံၤ ဝဲအိၣ်ဘှံးအိၣ်သါဝဲဒၣ်ဖဲန့ၣ်တဖၠၣ်ဖိန့ၣ် ဒီးဝဲကိးလီၤဝဲကါလီၤဝဲဒၣ်လၢ ဘၣ်ဃးလၢနတဲထီမံၤတဒုန့ၣ်နီၤ ဝဲကိးလီၤဝဲကါလီၤဝဲဒၣ်ဝံၤတဘျီညါန့ၣ်ဝဲန့ၣ်နီၤ ပှၤကစၢ်ဒုးဆိကမိၣ်နီၣ်ဝဲတၢ်ဒုးနီၤ ယကဘၣ်လဲၤဒုးအီၣ်ဒီးဖါတံၢ်စီၤပၤနီတစဲးဖိယဲနၤ ဖါတံၢ်စီၤပၤဒီးမ့ၢ်ပှၤတဂၤလၢသူၣ်ဂ့ၤသးဝါယလီၤဒီး ယလဲၤဃ့လၢအဘုချံဟုချံဒီးဟ့ၣ်ယၤဒုးညီညီဖိလီၤ ဒီးခါကန့ၣ်နီၤ ယကလဲၤဟ့ၣ်အီၤလၢ ဘၣ်ဃးလၢတၢ်ဖံးတၢ်ညၣ်နီတစဲးဖိနီၤ တထံၣ်ညါန့ၣ် ဒ်သိးလၢဖိၣ်ဃဲအီၤန့ၣ်နီၤ ဝဲဘိၣ်ထီၣ်ဝဲဒၣ်တၢ်ဖံးတၢ်ညၣ်န့ၣ် ဝဲဘိၣ်ထီၣ်ဝဲဒၣ်တၢ်ဖံးတၢ်ညၣ်ဒီးပှၤတဘိၣ်ဖိယဲနီၤ တဘိၣ်ဖိဒီးတဘိၣ်လၢဖးဒိၣ် ယဘိၣ်ထီၣ်ဝဲဒၣ်ဝံၤတဘျီညါန့ၣ်ဝဲန့ၣ် ဝဲဆွံနုာ်ဒၣ်လၢအကုပူၤနီၤ ဝဲဆွံနုာ်ဝဲဒၣ်လၢအကုပူၤန့ၣ်ဒီး ဝဲဝံထီၣ်ဝဲဒၣ်ဒီးအကုတဖျၢၣ်န့ၣ်ဒီးဝဲလဲၤလီၤ အဝဲလဲၤလဲၤလဲၤနီၤ ပှၤတထံၣ်ညါန့ၣ်ဒီး ပှၤဒူဖိပှၤတဝီဖိစးန့ၣ် ပှၤဒူဖိပှၤတဝီဖိစးဒီး ကဲဖိဒိၣ်ဖိၣ်ဃဲ နဝံအီၣ်မတၤလီၤ တဲဝဲ သးတဝံအီၣ်တၢ်နီတမံၤဘၣ်အံၤ ဒီးသးကလဲၤညီလၢဘၣ်ဃးလၢကစၢ်စီၤပၤအိၣ်နီတဘျီဖိနၤ တဲဝဲ တဘျီညါန့ၣ် ဒီးအဝဲစိလီၤခိၣ်ဒီးဝဲဟဲဝဲဒၣ်န့ၣ် အဝဲဟဲဟဲဒီး အဝဲဟဲတုၤလၢနတဲကစၢ်စီၤပၤအိၣ်န့ၣ် တုၤလၢဝဲဟဲတုၤလၢကစၢ်စီၤပၤအိၣ်တဘျီညါန့ၣ်ဒီး ဝဲဘါလီၤဝဲဒၣ်ကစၢ်စီၤပၤန့ၣ် ဝဲဘါလီၤဝဲဒၣ်ကစၢ်စီၤပၤန့ၣ် ကဲ အဒုးတဲဝဲကစၢ်စီၤပၤဧၢနီၤ ဒုးအီၣ်နၤလၢ ဘၣ်ဃးလၢတၢ်အီၣ်လၢအဂုၤလၢအဂၤဒုးတအိၣ်ဘၣ် ဒီးဖဲမဟါန့ၣ်ဒီး ယလဲၤဟးလၢပှၢ်ခိၣ်လၢပှၢ်ပူၤန့ၣ်ဒီး ယခးန့ၢ်လၢ ဘၣ်ဃးလၢနတဲထီမံၤန့ၣ်တဒု ယခးန့ၢ်လၢထီမံၤတဒုန့ၣ် အခိၣ်ဃိဒီး ယဟဲကၠီနၢ်တစဲးဖိ တဲဝဲတမ့ၢ်လၢအါယဘၣ် တဲဝဲဖါတံၢ်စီၤပၤ တဲဝဲဖိဒိၣ်တမီၣ်န့ၣ်ဒုးကဲလံဒီး တဲဝဲ ဘၣ်ပိာ်လီၤ တဲဝဲဒီးဖါတံၢ်န့ၣ်ဒုးတအီၣ်ဘၣ်တၢ်မံၤလၢညါဘၣ် ဒုးတဲဖးယံာ်ထီၣ်လံ ဒီးနဟဲကၠီန့ၢ်လီၤဖါတံၢ်ယၤဒီး ဖါတံၢ်န့ၣ်ဒုးဘၣ်သးခုစံးဘျုးစံးဖှိၣ်ဘၣ်နၤဒိၣ်မးနၤ တဲဝဲ ဒီးတမ့ၢ်အဒုးတဲဖိဒိၣ်ဖိၣ်ဃဲ ဒီးခါကန့ၣ်မး နသူၣ်ဘုနသူၣ်ဟုဒုးဝံၤလၢ ဒီးမ့ၢ်ဘၣ်ဃးလၢ ဘုဖိဟုဖိန့ၣ်ဒုးပှၤ တဲဝဲသူၣ်ဒုးဝံၤလံမး တဲဝဲ ဒီးအိၣ်က့ၤလၢ ခဲကိာ်ဒုးကဘၣ်ကျီနီၣ်ကဘၣ်ကျီမံၤဒီးလီၤ တဲဝဲ တထံၣ်ညါန့ၣ် ဖိၣ်ဃဲန့ၣ်ဒီး ဝဲတဲဒၣ်ဒီးဖါတံၢ်စီၤပၤ ဒီးဖါတံၢ်စီၤပၤဖဲန့ၣ်နီၤ အဝဲတဲဒၣ်ဖဲန့ၣ်ဒုး တယာ်တမီၢ်န့ၣ် ဒီးဝဲတဲဒၣ်တံၢ်စီၤပၤန့ၣ် ကဲ အဒုးတံၢ် ကဲဒၣ်နီၤဖါတံၢ်စီၤပၤဧၢ ဒီးခါကန့ၣ်ဒီး မုၢ်ဘၣ်လါဘၣ်လံ ဒီးကဘၣ်က့ၤထီၣ်လီၤ တဲဝဲ ဒီးနမ့ၢ်က့ၤတက့ၤယၤနီၤ ဘၣ်တၢ်နီတမံၤဝဲလဲၣ်နၤဖိဒိၣ် တထံၣ်ညါန့ၣ် ဒ်သိးလၢ နတဲဖိၣ်ဃဲန့ၣ်အီၤန့ၣ် ဒီးဝဲဟးက့ၤဝဲဒၣ်န့ၣ် အဝဲဟးက့ၤဟးက့ၤန့ၣ် ဝဲဟးက့ၤတုၤလၢအဒၢးန့ၣ် တုၤလၢဝဲဟးက့ၤတုၤလၢအဒၢးတဘျီညါန့ၣ်ဝဲန့ၣ် အကစၢ်န့ၣ်ဒုး ဖီအီၣ်တ့ၤအီၣ်နီၤ ပှၢ်တ့ၤအီၣ်တ့ၤအီလၢဝံၣ်ဝံၣ်ဘဲဘဲလီၤနီၤ ဖိၣ်ဃဲန့ၣ်နီၤ ဝဲတ့အီၣ်တ့အီဝံၤတဘျီညါဝဲန့ၣ်ဒုး ဝဲအီၣ်ဝဲဒၣ်မ့ၤတဂၤနၤ, အီၣ်မ့ၤအီၣ်ထံဝံၤန့ၣ် ဒီးမ့ၢ်ဘၣ်ဃးလၢမ့ၤအိၣ်တ့ၢ်က့ၤသ့ၣ်တဖၣ်န့ၣ်ဒုး ဝဲဘုၣ်လီၤဝဲဒၣ်လၢအဆွံၣ်မံၤသၢဒုန့ၣ်ဒီး ဝဲဘုၣ်လီၤဝဲဒၣ်လၢအဆွံၣ်မံၤသၢဒုနီၤ ပှၢ်ဖိၣ်ဃဲန့ၣ်ဒုး ကွံဝဲဒၣ်လၢကးကးအံၤလီၤနီၤ. ဖိၣ်ဃဲန့ၣ် ဒုးအီၣ်အဆွံၣ်ဆၣ်ဝံၤတဘျီညါန့ၣ် ပှၢ်ဖိၣ်ဃဲန့ၣ် အိၣ်ဘှံးအိၣ်သါဆိကမိၣ်ထီၣ်ဝဲဒၣ်ကဲ တၢ်ဒုးခဲမုၢ်ဆ့ၣ်န့ၣ်ဒုး ယကဘၣ်လဲၤညီလၢယဃုာ်နီတဖျၢၣ်ဖိဧါဒီး ယတလဲၤဟးဘၣ်လၢယဃုာ်လၢယသံၣ်ဘၣ်ဒီးဖးယံာ်ထီၣ်လံ တၢ်ဒီးမ့ၢ်နီၢ်ဖိမံၤဖိဒုးဘၣ်ကျီထီၣ်လံယၤဒီးသ့ၣ်ညါဘၣ်နီၤ. တဘျီညါန့ၣ် လၢမုၢ်ဆ့ၣ်ထီၣ်ဒီးတဂီၤနီၤ လၢမုၢ်ဆ့ၣ်ထီၣ်ဒီးတဂီၤန့ၣ် ဖိၣ်ဃဲန့ၣ်ဒီး ဝဲဟးဒီးဖီအီၣ်တ့ၤအီၣ်ဘၣ်ဃးလၢ တၢ်အီၣ်တၢ်အီမ့ၢ်ဂ့ၤ မ့ၤဖိထံဖိမ့ၢ်ဂ့ၤနီၤ ဖီဝဲဒၣ်ဒီးမံလၢာ်လံ. တုၤလၢဖီဝဲဒၣ်မံလၢာ်တဘျီညါန့ၣ်ဒီး ဖိၣ်ဃဲန့ၣ်ဒီး ဝဲအီၣ်ဝဲဒၣ်လၢ နတဲမ့ၤဖိထံဖိန့ၣ်နီၤ အီၣ်ဝဲဒၣ်မ့ၤဖိထံဖိဝံၤအီၤန့ၣ် ဒီးကစၢ်န့ၣ်ဒုးနီၤ ပှၤကတဲာ်ကတီၤဒီးဃဲဖိဒီးကျါဖိဒီး ကိးထီၣ်ဝဲဒၣ်ဒီးအဆွံၣ်မံၤသၢဒုန့ၣ် ဒီးဝဲလဲၤဝဲဒၣ်န့ၣ် အဝဲလဲၤလဲၤလဲၤဒီးလဲၤဝဲဒၣ်ဖဲန့ၣ်ဒုးကအိၣ်ညီတဖျၢၣ်ဖိယဲနီၤ လဲၤဝဲဒၣ်ဖဲန့ၣ်အိၣ်ညီတဖျၢၣ်ဖိယဲ ဒီးဝဲလဲၤဝဲဒၣ်ဒုးတုၤနၤနီၤ တုၤလၢဝဲလဲၤတုၤတဘျီညါန့ၣ် ပှၤဖိၣ်ဃဲန့ၣ်ဒုး အဘုန့ၣ်ဒုးတၢ်မဲဒုးဂ့ၤမးနၤနီၤ တၢ်မဲဒုးဂ့ၤမး ဒီးတၢ်မ့ၢ်တၢ်လၢ နီၢ်ဖိမံၤဖိဒုးနီၤ ပှၤတၢ်ထီထီၣ်ကယီကယီဖိလံ တၢ်ထီထီၣ်ကယီကယီဖိန့ၣ် ဖိၣ်ဃဲန့ၣ်နီၤ ကဘၣ်ကျီနီၣ်ကဘၣ်ကျီမံၤလီၤ တထံၣ်ညါန့ၣ်ဒုးနီၤ ပှၤဟးဃုအီၣ်ဝံၤဘၣ်ဃးလၢ စီၤပၤတၢ်အီၣ်တၢ်အီဒုးတချုးလၢၤဘၣ် အိၣ်ခိးလၢ ကျီနီၣ်ကျီမံၤမ့ၢ်ဝံၤဒီးမးဒီး တဲဝဲမ့ၢ်ဘၣ်ဟးဃုအီၣ်ဝံၤလၢ စီၤပၤတၢ်အီၣ်တၢ်အီန့ၣ်ဒီး ကဟးဃုအီၣ်ဝံၤအီၤနီၤ တထံၣ်ညါန့ၣ် ဖိၣ်ဃဲလဲၤစၢ်ဃုဝဲဒီးဟဲက့ၤနီၤ မုၢ်ဆ့ၣ်ထီၣ်ဒီးတဂီၤန့ၣ် ဖိၣ်ဃဲန့ၣ်ဒုးကတီၤထီၣ်ပာ်ဒီးဃဲဖိဒီးကျါဖိနီၤ တထံၣ်ညါန့ၣ်ဒီး ဝဲလဲၤကျီနီၣ်လံ ဝဲလဲၤကျီဝဲဒၣ်နီၣ်ဖဲန့ၣ်နီၤ တနံၤဘၣ်တနံၤနီၤ တနံၤဘၣ်တနံၤ ကျီဝဲဒၣ်ဖဲန့ၣ်ဒုးကတ့ၤတၢ်ညါလၢ နတဲဒီဒီနွံအီၤ တ့ၤတၢ်လၢဒီဒီနွံအီၤန့ၣ် ဖိၣ်ဃဲန့ၣ် ဒီးဝဲကျီဒၣ်ဒုးဝံၤနၤနီၤ တုၤလၢဝဲကျီဝံၤတဘျီညါန့ၣ်ဒီး ပှၤကဘၣ်အိၣ်ဘှံးနီၣ်တသီဖိခံသီဖိနီၤ ဒ်သိးလၢနတဲကစီၤပၤန့ၣ်ဟီန့ၣ်ဒီး ဝဲအိၣ်ဖဲခူအိၣ်ဖဲဝ့ၢ်န့ၣ်နီၤ ပှၤအံၤ တဲဝဲပျဲၢ်ဖိဘီၣ်ဖိ တၢ်လၢ ဖိဒိၣ်ဖိၣ်ဃဲတၢ်နီၤ အဝဲအိၣ်တၢ်လီၢ်တၢ်ကျဲန့ၣ်ဒုး မ့ၢ်သုသ့ၣ်ညါယဲဧါ တဲဝဲ မ့ၢ်အအိၣ်လိာ်တၢ်လီၢ်တၢ်ကျဲဖဲလဲၣ်နၤပှၤတၢ်န့ၣ်နီၤ အပျဲၢ်န့ၣ် တၢ်တဲအီၤဒီး ပှၤပတသ့ၣ်ညါဘၣ်ဒီး တဲဝဲကစၢ်စီၤပၤဧၢ, မ့ၢ်ဘၣ်ဃးလၢ နတဲဖိၣ်ဃဲဒီးအိၣ်တၢ်လီၢ်တၢ်ကျဲဒုး မ့တမံၤမ့တမံၤန့ၣ်ဒီး ပကဘၣ်လဲၤစးပၠးလၢ ပှၤဒူဖိပှၤတဝီဖိလီၤ. ဒီးဘၣ်သ့ၣ်သ့ၣ်န့ၣ်ဒီး ပှၤဒူဖိပှၤတဝီဖိသ့ၣ်တဖၣ်န့ၣ်ဒီး ဝဲကသ့ၣ်ညါပိာ်ဆွဲ ဝဲကသ့ၣ်ညါပိာ်ဆွဲဝဲဒၣ်ယဲနီၤ. မ့မ့ၢ်ဒ်သိးလၢ ပှၤန့ၣ်ဒုးမ့ၢ်ဘၣ်ဃးလၢ ဖိၣ်ဃဲအိၣ်တၢ်လီၢ်တၢ်ကျဲန့ၣ်ဒီး ပတသ့ၣ်ညါပိာ်ဆွဲဘၣ်. ကဲ, မ့တမံၤမ့တမံၤန့ၣ်ဒီး ခဲမုၢ်ဆ့ၣ်န့ၣ် ပကလဲၤဟးလၢ ဘၣ်ဃးလၢဖိဒိၣ်ဖိၣ်ဃဲဒၣ်နီၤ, အအိၣ်တၢ်လီၢ်တၢ်ကျဲတထံၣ်ယဲနၤနီၤ. တထံၣ်ညါန့ၣ် လၢနတဲမုၢ်ဆ့ၣ်ထီၣ်ဒီးတဂီၤနီၤ, လၢမုၢ်ဆ့ၣ်ထီၣ်ဒီးတဂီၤန့ၣ် နတဲဒ်သိးလၢ ကစီၤပၤန့ၣ်ဒီးပျဲၢ်ဖိဒီးဘီၣ်ဖိန့ၣ်ဒုး အဝဲကတဲာ်ကတီၤထီၣ်သးဒုးဝံၤလံနၤနီၤ. ဝဲကတဲာ်ကတီၤထီၣ်သးဝံၤတဘျီညါန့ၣ်နီၤ တထံၣ်ညါဒုးစီၤပၤန့ၣ်ဒုးဝဲဟဲလီၤလံ. အဝဲဟဲဟဲဒီး ဝဲဟဲလီၤတုၤလၢဒူပူၤတဝီပူၤ, တုၤလၢဝဲဟဲလီၤတုၤလၢဒူပူၤတဝီပူၤတဘျီညါန့ၣ်ဝဲန့ၣ် ဒီးပှၤဒူဖိပှၤတဝီဖိထံၣ်ထီၣ်ဝဲဒၣ်လၢစီၤပၤဟဲလီၤဝဲန့ၣ်, ဒီးပှၤဆ့ၣ်နီၤကါချံလီၤခီၣ်ဒုးနတဲကိးဒံနီၢ်ဂၤဒဲးယါနီၤ, ပှၤပာ်ဒိၣ်ပာ်ကဲယါ တၢ်လၢစီၤပၤမၠိန့ၣ်နီၤ. စီၤပၤဟဲဟဲလီၤလၢတဖျၢၣ်ဖိန့ၣ် တထံၣ်ညါန့ၣ် စီၤပၤန့ၣ် ဝဲတဲဒၣ်လၢအပျဲၢ်ဖိအဘီၣ်ဖိန့ၣ် ဝဲတဲဒၣ်အပျဲၢ်ဖိဘီၣ်ဖိန့ၣ်ကဲ, တမ့ၢ်ဘၣ်နီၤ ခါကန့ၣ်ဒုးပျဲၢ်ဖိဘီၣ်ဖိ နစးပၠးလၢပှၤဒူဖိပှၤတဝီဖိသ့ၣ်တဖၣ်ထံၣ်ယဲနၤတဝဲ, နစးပၠးထံၣ် ဘၣ်ဃးလၢပှၤဒူဖိပှၤတဝီဖိသ့ၣ်တဖၣ်ဒီး ဒ်သိးလၢဖိၣ်ဃဲန့ၣ်ဒုး အအိၣ်တၢ်လီၢ်တၢ်ကျဲဖဲလဲၣ်ဖဲလဲၣ်န့ၣ်ဒုး မ့ၢ်အသုသ့ၣ်ဒုးသ့ၣ်ညါဝဲဒၣ်ယါနီၤ. တထံၣ်ညါန့ၣ် စီၤပၤပျဲၢ်ဖိဘီၣ်ဖိန့ၣ်ဒီး ဝဲစးဝဲဒၣ်န့ၣ် ဒီးတဲဝဲတမ့ၢ်ဘၣ်အံၤ အဒုးဖါတံၢ်, သုအိၣ်ဖဲဒူပူၤတဝီပူၤတဖျၢၣ်ဒုး ဒ်သိးလၢ ပှၤကိးဖိၣ်ဃဲဒၣ်ဒုးဒီး မ့ၢ်သုသ့ၣ်ညါဘၣ်သုနၢ်ဟူဘၣ်ယၤဒီး, ဒီးဖိၣ်ဃဲဒုးဖဲဒူပူၤတဝီပူၤဒုးတအိၣ်ဘၣ်နၤတဲဝဲ, ဒ်သိးလၢဖိၣ်ဃဲန့ၣ်ဒုးအိၣ်တဂၤတဲဝဲ, ဖိၣ်ဃဲဒၣ်န့ၣ် ဒီးဝဲအိၣ်ဒၣ်လၢပှၢ်ခိၣ်လၢပှၢ်ပူၤန့ၣ်တဲဝဲ, အိၣ်ဒၣ်လၢပှၢ်ခိၣ်လၢပှၢ်ပူၤန့ၣ် ဒီးအိၣ်ဒၣ်ဒုးတဂၤလီၤတဲဝဲ, မ့မ့ၢ်လၢဖိၣ်ဃဲဒၣ်ဒုးသ့ၣ်ညါနၤ, တၢ်တဂၤန့ၣ် အဒၢးအလီၢ်ဒုးအိၣ်လီၤဖဲလဲၣ်နၤတဲဝဲ, ဒီးအဒၢးအလီၢ်န့ၣ် ဒီးနကဘၣ်လဲၤညီလၢပှၢ်ပူၤနီတစဲးဖိ. တဘျီညါန့ၣ် စီၤပၤပျဲၢ်ဖိဘီၣ်ဖိသ့ၣ်တဖၣ်န့ၣ်ဒီး ဝဲကိးန့ၢ်ဝဲဒၣ်လၢ တဲဒ်သိးဖါတံၢ်တၢ်န့ၣ်, ဝဲကိးန့ၢ်ဝဲဒၣ်လၢဖါတံၢ်တၢ်န့ၣ်ဒီး ဝဲမၢဒၣ်လၢဖါတံၢ်တၢ်န့ၣ် တၢ်လဲၤဆှၢအီၤနီၤ. ဝဲမၢဝဲဒၣ်လၢဖါတံၢ်တၢ်န့ၣ် ဒီးတၢ်လဲၤဆှၢအီၤတဘျီညါန့ၣ်ဒုး ဝဲမၤဒုးတဘၣ်ဘၣ်နၤ ဒ်သိးလၢဖါတံၢ်တၢ်န့ၣ်, ဒီးဖါတံၢ်တၢ်န့ၣ်ဒီး ဝဲဘၣ်ဟဲဝဲဒၣ်န့ၣ် အဝဲဟဲဟဲဒီး အဝဲဟဲဝဲဒၣ်ဖဲန့ၣ်ဒုးတဖျၢၣ်ပူၤယဲ, ဝဲဟဲဒၣ်ဖဲန့ၣ်တဖျၢၣ်ပူၤန့ၣ် ဒီးဝဲဟဲတုၤလၢနတဲကစၢ်ကၠီ ဒ်သိးလၢနတဲဖိၣ်ဃဲန့ၣ် အိၣ်တၢ်လီၢ်တၢ်ကျဲန့ၣ်နီၤ. ဖိၣ်ဃဲန့ၣ် ကွၢ်လီၤဝဲဒၣ်အံၤ ဒီးဖါတံၢ်စီၤပၤရၤဟဲညီဒီးပျဲၢ်ဖိဒီးဘီၣ်ဖိတၢ်ဒုးမ့ၢ် ဟဲဃ့ကညီလၢအဘုချံဟုချံအီၤဧါ, ဘၣ်သ့ၣ်ညါလဲၣ်နၤတဲဝဲဒၣ်အံၤ. ပှၤတဘျီညါန့ၣ် ဖိၣ်ဃဲန့ၣ်ဒီးဝဲပျံၤတၢ်ဝဲဖုးဒၣ်ယဲနီၤ. တထံၣ်ညါန့ၣ်ဒုး ဒ်သိးလၢစီၤပၤပျဲၢ်ဖိ စီၤပၤဒီးအပျဲၢ်ဖိဘီၣ်ဖိန့ၣ် ဝဲဟဲဝဲဒၣ်ဘူးထီၣ်ဘူးထီၣ်ဒီး အဝဲဟဲတုၤလၢနတဲဖိဒိၣ်ဖိၣ်ဃဲအိၣ်န့ၣ်, ဝဲဟဲတုၤဝဲဒၣ်လၢဖိဒိၣ်ဖိၣ်ဃဲအိၣ်န့ၣ် ဒီးဖိဒိၣ်ဖိၣ်ဃဲန့ၣ် ချံးလီၤခီၣ်န့ၣ်ဒုးဘၣ်လီၤကနးနၤ, ဒီးတမ့ၢ်ဘၣ်အံၤ အဒုးဖါတံၢ်ဒီးဝဲ နဟဲဒီးလၢယအိၣ်ဒီးနတၢ်လိၣ်တၢ်ထးအိၣ်တမံၤမံၤဧါ, ဒီးခါက့ၤန့ၣ်ဒီးယမၤဘုယမၤဟုဒုးတဝံၤဒံးဘၣ်အံၤတဲဝဲ, ဒီးတုၤလၢယမၤဘုယမၤဟုမ့ၢ်ဝံၤမ့ၢ်စ့မ့ၢ်လံ ဒီးတဲဝဲမ့ၢ်ဘၣ်ဃးလၢနဘုချံဒီး ယကဟ့ၣ်လီၤက့ၤနၤတဲဝဲ. အလၢ်ဖိဒိၣ်နဟးတဲယမတၤဒုးကန့ၣ်လဲၣ်နၤတဲဝဲ, ဒီးပသ့ၣ်ညါဝဲလဲၣ်နၤတဲဝဲ, ပဆိကမိၣ်လၢနဟဲဃ့က့ၤနဘုချံနဟုချံဧါဒီးတဲဝဲ. တဲဝဲတမ့ၢ်ဘၣ်တဲဝဲ, သးတဟဲဃ့က့ၤလၢသးဘုချံသးဟုချံဘၣ်တဲဝဲ, ဘၣ်ဃးလၢဘုချံဟုချံသ့ၣ်တဖၣ်န့ၣ်ဒုးနီၤ ခါက့ၤန့ၣ်ဒုး သးတဃ့က့ၤဒံးဘၣ်တဲဝဲ, တုၤလၢအခ့အခါမ့ၢ်ဘၣ်န့ၣ်ဒုး ယသ့ၣ်ညါတၢ်ဟီနၤဒုး နကဘၣ်လဲၤဟ့ၣ်က့ၤယၤလီၤတဲဝဲ. ဒီးမ့မ့ၢ်ကဒုးကဲဝဲယၤတဲဝဲ, ပှၤတထံၣ်ညါန့ၣ်ဒုး ဒ်သိးလၢနတဲဖိၣ်ဃဲန့ၣ်ဒီး အဝဲတဲဒၣ်ဖါတံၢ်စီၤပၤန့ၣ်, ဝဲတဲဒၣ်ဖါတံၢ်စီၤပၤန့ၣ် ဒီးတမ့ၢ်ဘၣ်အံၤ တဲဝဲဖါတံၢ်စီၤပၤဧၢ, နဟဲတၢ်ဒုးတုၤလၢယဒဲတဘျီလံဒီး ကဒုးအီၣ်နၤလၢ ဘၣ်ဃးလၢနတဲ တၢ်အီၣ်တၢ်အီလၢအဂၤဒုးနီၤ တဘၣ်အီၣ်ဒံးဘၣ်, ဒီးဘၣ်ဃးလၢတၢ်ဖံးတၢ်ညၣ်ဒုးဃုအီၣ်ဂုာ်နၤဒုးတချုးဒံးဘၣ်, အိၣ်ခိးလၢဘၣ်ဃးလၢဒ်သူဒ်သၣ်မ့ၢ်သၣ်ထီၣ်မးဒီး ဒီးယကလဲၤလီၤဆှၢနၤလၢ ဘၣ်ဃးလၢနခူလၢနဝ့ၢ်တဲဝဲ. အတလိၣ်ဘၣ်ဖိဒိၣ်ဖိၣ်ဃဲ, ဘၣ်ဃးလၢနတၢ်သူတၢ်သၣ်မ့ၢ်ဒ်ဒီး နကစၢ်ညါဆါအီၣ်ဟီတဲဝဲ, တဘၣ်တၢ်နီတမံၤဘၣ်. ပှၤတထံၣ်ညါန့ၣ် ဒ်သိးလၢနတဲ ဖိၣ်ဃဲန့ၣ်နီၤ ဝဲသူၣ်ခုဝဲသးခုယဲဒီးနီၤ ပှၤတထံၣ်ညါဝဲနၢ်ဟူလၢစီၤပၤတဲအီၤကန့ၣ်တဘျီညါဘၣ်န့ၣ်, တဖျၢၣ်ဖိန့ၣ်ဒုး ဝဲတဲတစံၣ်တဲတကိးဒၣ်နီၤ ဒ်သိးလၢ စီၤပၤဒီးပျဲၢ်ဖိဒီးဘီၣ်ဖိသ့ၣ်တဖၣ်န့ၣ်ဒုးတဲလိာ်သး, ကဲ, ခါက့ၤန့ၣ် ဒီးပျဲၢ်ဖိဘီၣ်ဖိ ဒီးပကဘၣ်ထွဲ ပကဘၣ်က့ၤထီၣ်လီၤတဲဝဲခဲဂီၤန့ၣ် ဒီးမုၢ်ကဟါလါကဟါန့ၢ်ပှၤတဲဝဲ, ပဘၣ်က့ၤတၢ်န့ၣ်ဒုးတၢ်ဘၢၣ်စၢၤဒုးအိၣ်ညီတစဲးဖိယဲနီၤ. အဝဲတဲတကိးဒၣ်ဝံၤအီၤန့ၣ် မ့ၢ်ဘၣ်ဃးလၢနတဲ ကစီၤပၤန့ၣ်ဒီး အဝဲဟးက့ၤဝဲဒၣ်န့ၣ်, အဝဲဟးက့ၤဟးက့ၤဒီး ဝဲဟးက့ၤတုၤလၢနတဲလၢအကစၢ်ခူလၢအကစၢ်ဝ့ၢ်န့ၣ်, တုၤလၢဝဲဟးက့ၤတုၤဝဲဒၣ်လၢအကစၢ်ခူကစၢ်ဝ့ၢ်တဘျီညါဒ်ဝဲန့ၣ်, တထံၣ်ညါန့ၣ် ပှၤအံၤတဲဝဲ, ဖိဒိၣ်ဖိၣ်ဃဲတၢ်ဒုးနီၤ လၢခံဒုးကလဲၤဟးလၢအအိၣ်ဒီး ပှၤတၢ်ဒုးအိၣ်တီအိၣ်ဒဲဒီး ဖံးအီၣ်တၢ်မၤအီၣ်တၢ်ဒုးလၢလၢပှဲၤပှဲၤအံၤလီၤ. သူအီၤဒီးတၢ်ဒိးတၢ်လၣ်ဒီးဒ်သူဒီးဒ်သၣ်, ယဆိကမိၣ်ဒုးတုၤလၢအခ့အခါလၢမ့ၢ်ဘၣ်အီၣ်ဒုးကဘၣ်ဟဲဆှၢန့ၢ်ယၤဒၣ်ဟီနီၤ. ဒီးစီၤပၤန့ၣ် ဝဲအိၣ်ဝဲဒၣ်ဖဲန့ၣ်နီၤ, ဝဲအိၣ်ဝဲဒၣ်ဖဲန့ၣ် အိၣ်ဒၣ်တယံာ်တမီၢ်န့ၣ် ဒ်သိးလၢဖိၣ်ဃဲသူအီၣ် ဘၣ်ဃးလၢဒ်သူအီၣ်လူသ့ၣ်တဖၣ်န့ၣ်ဒုး အတၢ်သးဘၣ်အီၣ်ထီၣ်ကယီကယီဖိလံနၤ. အတၢ်သးဘၣ်အီၣ်ထီၣ်န့ၣ် တဘျီညါန့ၣ်ဒီး ဝဲမၤပာ်န့ၢ်ဝဲဒၣ်လၢ နတဲစီၤပၤန့ၣ် မူးမူးနီၢ်နီၢ်လီၤနီၤ. ဝဲမၤပာ်န့ၢ်ဝဲဒၣ်စီၤပၤန့ၣ်လၢမူးမူးနီၢ်နီၢ် တဘိၣ်ဖိအခံဘိၣ်ဖိနီၤ, ဖိၣ်ဃဲဒုးမၤပာ်န့ၢ်ဒုးဝံၤလံ. မ့တမံၤမ့တမံၤန့ၣ်ဒီးလၢ ခဲမုၢ်ဆ့ၣ်မးဒီး ယကလဲၤဆှၢန့ၢ်ဘၣ်ဃးလၢ နတဲဖါတံၢ်စီၤပၤတဂၤအံၤလီၤနီၤ. တဘျီညါန့ၣ်ဒုးလၢ နတဲမုၢ်ဆ့ၣ်ထီၣ်ဒီးတဂီၤနီၤ, မုၢ်ဆ့ၣ်ထီၣ်ဒီးတဂီၤန့ၣ် မ့ၢ်ဘၣ်ဃးလၢဖိၣ်ဃဲတဂၤန့ၣ်ဒုး ဝဲဟူးထီၣ်လံ. အဝဲဟူးထီၣ်ဝဲန့ၣ် ဒီးဝဲမၤန့ၢ်ဝဲဒၣ်ဒီးအတၢ်ဒိးတၢ်လၣ်တဘိၣ်ဖိခံဘိၣ်ဖိန့ၣ်ဒီး ဝဲဝံထီၣ်ဝဲဒၣ်လၢအကုပူၤန့ၣ်, ဝဲဝံထီၣ်ဝဲဒၣ်လၢအကုပူၤတဘျီညါန့ၣ်ဝဲဒီး ဝဲဟဲလီၤလံ. အဝဲဟဲဟဲဒီး ပမ့ၢ်တဲလၢအဖုၣ်တကပၤန့ၣ်ဟီ, ပမ့ၢ်တဲလၢအဖုၣ်တကပၤန့ၣ်ဟီန့ၣ် ဒီးဝဲဟဲတုၤလၢနတဲကစၢ်စီၤပၤအိၣ်န့ၣ်, ဝဲဟဲတုၤလၢကစၢ်စီၤပၤအိၣ်န့ၣ်ဒီး ကစၢ်စီၤပၤထံၣ်ထီၣ်ဒီး ကဲဖိဒိၣ် နပၢၢ်ထီၣ်ဒီးလံမုၢ်နီၤ တဲဝဲ. တဲဝဲသးဟဲပၢၢ်ထီၣ်ဒီးလံ တဲဝဲဖါတံၢ်ဧၢ, ဒီးဖဲလၢနလဲၤဟးလၢယအိၣ်ဆၢကတီၢ်န့ၣ်ဒီး မ့ၢ်ဘၣ်ဃးလၢဒ်သူဒ်သးသ့ၣ်တဖၣ်အံၤဒီး တဘၣ်အီၣ်ဒံးဘၣ် တဲဝဲ, တဘၣ်အီၣ်ဒံးဘၣ်န့ၣ်ဒီး ခါက့ၤန့ၣ်ဒီး သးဟဲကၠီၤဆိနၤလၢ ဘၣ်ဃးလၢနတဲ တၢ်ဒိးတၢ်လၣ်န့ၣ်လၢအဂၤမး ဒီးပၢ်န့ၣ် အတၢ်တဲအီၤ တဘၣ်တၢ်နီတမံၤအဖိဒိၣ်နီၤ, ခီတုၤလၢအခါမ့ၢ်ဘၣ်အီၣ်မးန့ၣ် ဟဲကၠီၤန့ၢ်ဖါတံၢ်ဒုးသ့လီၤ. ဒီးခါက့ၤန့ၣ် တဟဲကၠီၤန့ၢ်ဒီးတၢ်ဒိးတၢ်လၣ်တဘိၣ်ဖိခံဘိၣ်ဖိကါအံၤလီၤ တဲဝဲ. တဘျီညါန့ၣ် ဝဲတဲတကံၢ်တဲတကိးဒီးဖါတံၢ်စီၤပၤဖဲန့ၣ်ဒုးတဖျါဖိယဲနီၤ. ဝဲတဲတကံၢ်တဲတကိးဒၣ်ဝံၤတဘျီညါန့ၣ် ဒီးဝဲတဲဒၣ်လၢ နတဲဖါတံၢ်စီၤပၤန့ၣ် ဝဲတဲဒၣ်ဖါတံၢ်စီၤပၤန့ၣ်, ကဲ အဒုးတဲဝဲဒၣ်ဖါတံၢ်စီၤပၤဧၢ, မ့တမံၤမ့တမံၤညီနုၤနီၤ သးကဘၣ်က့ၤဒီးလီၤ တဲဝဲ. ဒီးကါအံၤဒီးတဲဝဲဖိဒိၣ် ဒီးနမ့ၢ်က့ၤဒီးက့ၤဖးယီၤဒီးနီၤ, တထံၣ်ညါန့ၣ်ဒီးဖိၣ်ဃဲန့ၣ် ဒီးဝဲဟးထီၣ်ဝဲဒၣ်န့ၣ်ဒီး အဝဲဟးက့ၤဝဲဒၣ်န့ၣ် အဝဲဟးက့ၤဟးက့ၤနီၤ, အဝဲဟးက့ၤဒၣ်ဖဲန့ၣ်ဒုး အိၣ်ညီတဖျါဖိယဲနီၤ, အိၣ်ညီတဖျါဖိဝဲဒီးနီၤ ဝဲဟးက့ၤဒၣ်တုၤ, အဝဲဟးက့ၤတုၤလၢအဒဲတဘျီညါနီၤ ပှၤအံၤ ဖိၣ်ဃဲန့ၣ်ဒုး တထံၣ်ညါဒုးတယဲၢ်လၢၤဘၣ်ဒုး ဘုဖိဟုဖိန့ၣ် ဒီးကဘၣ်ကူးလီၤမုၢ် တဲဝဲတထံၣ်ညါဒုးနီၤ ပှၤတဲဝဲ တယံာ်တမီၢ်ဒုးကဘၣ်ကူးဘုလီၤ. မုၢ်ဆ့ၣ်ထီၣ်ဒီးတဂီၤန့ၣ် ဖိၣ်ဃဲန့ၣ် ဒီးဝဲလဲၤကွၢ်ဒၣ်လၢ နတဲလၢအဘုလၢအဟုန့ၣ်နီၤ, ဝဲလဲၤကွၢ်ဒၣ်ဘုလၢအဟုန့ၣ် တၢ်ဒုးဆူမဲာ်ညါတနွံဧါခံနွံဧါဖိဒုးကဘၣ်ကူးဘုလီၤ. ဝဲဒုး ဟးလၢအယံာ်ယံာ်ဒုးဟးတဘူၣ်လၢၤဘၣ်, အိၣ်က့ၤလၢ ကဘၣ်ဟးဃုအီၣ် ကဘၣ်ဟးဃးအီၣ်ဖဲပှၢ်ခိၣ်ဖဲပှၢ်ပူၤန့ၣ်နီၤ, ဃုအီၣ်ဘၣ်ဃးလၢလံာ်ဖိလၢဃဲဖိန့ၣ် တစဲးဖိတမှဲးဖိနီၤ, တချုးဒံးလၢ နတဲဖိၣ်ဃဲန့ၣ်နီၤ ဝဲကူးဘုဝဲကူးဟုဒံးဘၣ်န့ၣ်, ဝဲကူးဘုဝဲကူးဟုဒံးဘၣ်န့ၣ် တထံၣ်ညါန့ၣ်နီၤ ဝဲအိးထီၣ်ဝဲဒၣ်ဒီးအဆွံမံၤသၢဒုန့ၣ်နီၤ ဝဲအိးထီၣ်ဝဲဒၣ်ဒီးအဆွံမံၤသၢဒုန့ၣ် ဒီးဝဲဟးဃုအီၣ်ဟးဃးအီၣ်ဘၣ်လၢနတဲတၢ်ဒိၣ် မ့ၢ်ထံၣ်လၢတၢ်ဒိၣ်ဒီးမၤလၢတၢ်ဒိၣ်, မ့ၢ်ထံၣ်လၢတၢ်ဆံး ဒီးမၤလၢတၢ်ဆံးနီၤ ဖိၣ်ဃဲန့ၣ်ဒုးဝဲမၤတၢ်ဒ်န့ၣ်, ဝဲဟးဃုအီၣ်ဒီးဝဲန့ၢ်အီၤဒီးယနတဲလံာ်ဖိဃဲဖိယုၢ်ဖိမတၤဒုဖိနီၤ, တထံၣ်ညါန့ၣ်ဖိၣ်ဃဲန့ၣ်ဟးဃုအီၣ်ပာ်တၢ်အီၣ်တၢ်အီလံ ဟးဃုဝဲဒၣ်ဖဲန့ၣ်ဝဲန့ၣ် ဒီးတၢ်န့ၣ်ဒုး န့ၢ်ညီနတဲအီၣ်လၢခံသီဂီၢ်သၢသီဂီၢ်တတူၢ်ယဲ, တဘျီညါန့ၣ်ဒုးဝဲဃုအီၣ်ပာ်ဒၣ်ဝံၤတဘျီညါန့ၣ် အိၣ်တ့ၢ်က့ၤလၢ ကဘၣ်ကူးဘုကဘၣ်ကူးဟုလီၤနီၤ, အိၣ်တ့ၢ်က့ၤလၢကဘၣ်ကူးဟုကဘၣ်ကူးဟုန့ၣ် ဖိၣ်ဃဲန့ၣ်ဒီးဝဲလဲၤကူးက့ၤဒၣ်လၢ နတဲလၢအဘုလၢအဟုန့ၣ်, ပှၤတထံၣ်ညါန့ၣ် ဖိၣ်ဃဲလဲၤတုၤလၢအဒဲန့ၣ်နီၤ လၢအဃုာ်န့ၣ် ဒီးကိးဝဲဒၣ်လၢဘုဟုန့ၣ်, ကိးဝဲဒၣ်ဖဲန့ၣ် ကိးဝဲဒၣ်ဖဲန့ၣ် ကိးကိးတုၤလၢမုၢ်ဘၣ်ဝီဟးက့ၤနီၤနီၤ, မုၢ်ဆ့ၣ်ထီၣ်ဝဲန့ၣ်နီၤ ဖိၣ်ဃဲန့ၣ်ဒုးဝဲလဲၤကူးဘုနီၤ, ဘၣ်တနံၤန့ၣ် ဒီးဝဲလဲၤကူးဘုန့ၣ်နီၤ ပှၤတထံၣ်ညါဒီးဝဲကွၢ်ကၠိထီၣ်ဝဲဒၣ်လၢ နတဲလၢဃုာ်ခိၣ်န့ၣ်, ဝဲကွၢ်ကၠိထီၣ်ဝဲဒၣ်လၢ ဃုာ်ခိၣ်န့ၣ်နီၤ ပှၤဝဲထံၣ်ဒၣ်လၢ ဒီတကးဖးဒိၣ်န့ၣ်ဒုး ဟးက့ၤဃီၤတဒုနၤနီၤ ဝဲထံၣ်ဝဲဒၣ်လၢဒီတကးဖးဒိၣ်န့ၣ်ဒုး ဟးက့ၤဃီၤတဒုန့ၣ်ဝဲန့ၣ်, တထံၣ်ညါန့ၣ် တၢ်ကၠီၤပၠးလၢနတဲကၠီၤပၤဖိမုၣ်န့ၣ်တဂၤ, ကၠီၤပၠးလၢကၠီၤပၤဖိမုၣ်တဂၤန့ၣ် ဖိၣ်ဃဲန့ၣ်ဒုးနီၤ ဝဲကွၢ်ဝဲဒၣ်ဒ်န့ၣ်, ဝဲကွၢ်ထီၣ်ဝဲဒၣ်ဒ်န့ၣ်ဝဲဒီး ဝဲတမၤစိးဖိၣ်ဃဲဘၣ်န့ၣ် ဒီးဖိၣ်ဃဲန့ၣ်ဒုးတမၤစိးအီၤယဲၢ်ဘၣ်နၤနီၤ, တထံၣ်ညါန့ၣ် နီၤ မ့ၢ်ဘၣ်ဃးလၢကစီၤပၤဖိမုၣ်သ့ၣ်တဖၣ်န့ၣ်ဒုးနီၤ ဝဲက့ၤစီၤပၤဒၣ်လၢ နတဲလ့ဖးဒိၣ်ပူၤန့ၣ်နီၤ, တဘျီညါန့ၣ် ဖိၣ်ဃဲန့ၣ်တပာ်သူတပာ်သးဘၣ်ဒီး ဝဲကိးဘုဝဲကိးဟုဒီးဝဲန့ၣ် ဝဲကိးဝဲဒၣ်ဖဲန့ၣ်ဒုး တဲတယံာ်တမီၢ်န့ၣ်ဒုး ဝဲကိးဝဲဒၣ်ဒုးဝံၤနၤနီၤ, ဝဲကိးဝဲဒၣ်ဝံၤတဘျီညါန့ၣ်နီၤ တထံၣ်ညါန့ၣ် အိၣ်တ့ၢ်က့ၤလၢကဘၣ်ကးဖှိၣ်က့ၤဝဲဒၣ်လီၤ. အိၣ်တ့ၢ်က့ၤလၢကဘၣ်ကးဖှိၣ်ဝဲန့ၣ် ဒီးကဘၣ်ဝံဖှိၣ်က့ၤဝဲဒၣ်နီၤ, ပှၤမုၢ်ဆ့ၣ်ထီၣ်ဒီးဖိၣ်ဃဲန့ၣ် ဘၣ်မၤတဘုဘၣ်မၤတဟုနၤနီၤ, ပှၤဘၣ်တနံၤအံၤန့ၣ် ဖိၣ်ဃဲန့ၣ်ဒုး ဝဲလဲၤဝံဖှိၣ်ဒီးဝဲဒၣ်ဘုန့ၣ်နီၤ, ဝဲလဲၤဝံဖှိၣ်ဒီးဝဲဒၣ်ဘုန့ၣ်နီၤ ပှၤဝဲကွၢ်ကၠိထီၣ်ဒီး ဒီတကးတဒုဒုးဟးက့ၤဒီးဖဲဒီးလံနီၤ, ဟးက့ၤဒီးဖဲန့ၣ်ဒီး ကၠီထီၣ်ဒီးတဲဒီး စီၤပၤဖိမုၣ်တဂၤအ့ၣ်ဟ့ဒီး ဒီတကးတဒုဒုး အခီလၢယမၤဘုယမၤဟုဒုးမ့ၢ်ဝံၤမးတဲဝဲ, ယမၤဘုယမၤဟုမ့ၢ်ဝံၤဒီး တဲဝဲယလဲၤဆှၢန့ၢ်က့ၤလၢကၠီၤလိၣ်ကၠီၤပၤဘုမ့ၢ်ဝံၤမ့ၢ်စ့မ့ၢ်လ့မး တဲဝဲယကလူၤဃုတပှၢ်ဒံးဧါ ဒီတကးတဒု, ဖိၣ်ဃဲန့ၣ်ဒီး အဝဲတကနၣ်ဃုာ်ဘၣ်နီၤ ဝဲဂုာ်ကျဲးစၢးမၤလၢ တဲလၢဘုလၢဟုန့ၣ်, ဝဲမၤဒၣ်ဖဲန့ၣ် တယံာ်တမီၢ်န့ၣ် ဖိၣ်ဃဲန့ၣ်ဒုး ဝဲမၤဘုဝဲမၤဟုဒုးဝံၤနီၤ, တုၤလၢဝဲမၤဘုမၤဟုဝံၤတဘျီညါန့ၣ်ဝဲန့ၣ် တၢ်ဒုးကဘၣ်လဲၤဟ့ၣ်က့ၤလၢ ဘၣ်ဃးလၢကၠီၤလိၣ်ကၠီၤပၤဘုဒ်အဲၣ်နၤတဲဝဲ, တၢ်ဒုးကဘၣ်အိၣ်ဘှံးဆိနီၣ်တသီဖိခံသီဖိဧါဒီးနီၤ, အိၣ်ဘှံးအိၣ်သါဒုးမ့ၢ်ဝံၤမး ကလဲၤဟ့ၣ်လီၤလၢ ဘၣ်ဃးလၢနတဲကစၢ်စီၤပၤဘုချံ အဘုချံသ့ၣ်တဖၣ်အံၤနီၤ, ဖိၣ်ဃဲန့ၣ်ဒီးဝဲအိၣ်ဘှံးဝဲဒၣ်ဖဲန့ၣ်ဒုး တသီဖိဧါ ခံသီဖိအံၤ ဒီးဝဲအိၣ်ဘှံးဝဲဒၣ်ဒုးဘျဲၣ်နၤနီၤ, ဝဲအိၣ်ဘှံးဒၣ်ဘျဲၣ်န့ၣ် တၢ်တနံၤနီၤ ပှၤဖိၣ်ဃဲန့ၣ်ဒုးနီၤ ဝဲသူၣ်လိၣ်ထီၣ်သးလိၣ်, ဝဲသူၣ်လိၣ်ထီၣ်သးလိၣ် အဝဲသူၣ်လိၣ်ထီၣ်သးလိၣ်ထီၣ်ညီလၢ နတဲဝဲကလဲၤဟးညီလၢပှၢ်ပူၤယဲနီၤ, ဝဲကလဲၤဟးလၢပှၢ်ပူၤန့ၣ် တၢ်ဒုးတလဲၤဘၣ်လၢပှၢ်ပူၤဘၣ်ဒီးဖးယံာ်လံနၤနီၤ, တဘျီညါန့ၣ်ဒုး ဝဲအီၣ်မ့ၤဝဲအီထံဒုးဝံၤလံ, ဝဲအီၣ်မ့ၤအီထံဝံၤတဘျီညါန့ၣ် ဒီးဝဲအိးထီၣ်ဝဲဒၣ်ဒီးအဆွံၣ်မံၤသၢဒုန့ၣ်နီၤ, ဝဲအိးထီၣ်ဝဲဒၣ်ဒီးအဆွံၣ်မံၤသၢဒုန့ၣ်ဒီး အဆွံၣ်မံၤသၢဒုန့ၣ် ပျးထီၣ်ဝဲဒၣ်အခံန့ၣ် အဆွံၣ်မံၤသၢဒုပျးထီၣ်အခံဝံၤတဘျီညါန့ၣ်ဒုးဝဲလဲၤလံနီၤ, အဝဲလဲၤလဲၤလဲၤနီၤ ပှၤလဲၤဒုးနီၤ ဖဲန့ၣ်ဒုးတဖျါဖိယဲနီၤ, ဝဲလဲၤဝဲဒၣ်ဖဲန့ၣ်တဖျါဖိန့ၣ် ဒ်သိးလၢ နတဲအဆွံၣ်မံၤသၢဒုန့ၣ်နီၤ အဆွံၣ်မံၤသၢဒုန့ၣ် အတၢ်မၤထီၣ်သီၣ်လံနၤ, အ့ဟ့ဒီးတဲဝဲသးဆွံၣ်သၢဒုဒုးမ့ၢ်အတၢ်မၤထီၣ်ယဲမတၤဒုလဲၣ်နၤ တၢ်ဒုး ကဘၣ်လဲၤကွၢ်ကၠူၣ်ပၠးနီတဘျီဖိဧါဒီးနီၤ, တထံၣ်ညါန့ၣ် ဒ်သိးလၢဖိၣ်ဃဲန့ၣ်ဟီန့ၣ် ဝဲတမၤဃၢခိၣ်လၢၤဘၣ်, ဒီးဝဲတမၤဃၢခံလၢၤဘၣ်နီၤ, တဘျီညါန့ၣ်ဒုးနီၤ ဝဲလဲၤဃီၤဒၣ်လၢ အဆွံၣ်အီၤန့ၣ်, အဝဲလဲၤဃီၤန့ၣ် ဒီးဝဲဟဲကွၢ်န့ၣ်ပှၤအံၤ အဆွံၣ်ဒုးမၤထီၣ်ညီတၢ်လၢနတဲဘျၢၣ်တဘျၢၣ်နီၤ, မ့ၢ်မၤမတၤဒုမတၤဒုလဲၣ်ဒုးတကျၢၤဘၣ်နၤတၢ်ဒုးနီၤ, တထံၣ်ညါန့ၣ်ဖိၣ်ဃဲန့ၣ်နီၤ ဝဲခူၣ်ဝဲဒၣ်န့ၣ်, အဝဲခူၣ်ခူၣ်ခူၣ်နီၤ ခူၣ်ဝဲဒၣ်ဖဲန့ၣ်ဒုးအိၣ်ညီတဖျါဖိယဲနီၤ, ခူၣ်ဝဲဒၣ်ဖဲန့ၣ်အိၣ်ညီတဖျါဖိန့ၣ် ဖိၣ်ဃဲန့ၣ်ကွၢ်လီၤဝဲဒၣ်ဒီးအ့ဒီး ထံၣ်ဝဲဒၣ်လၢ နတဲတၢ်ဒ်န့ၣ်ဒုးနီၤ ပှၤ အိၣ်ညီလၢ နတဲဃုဖျၢၣ်နွံဖျၢၣ်ညါ တၢ်ဒ်သ့ၣ်တဖၣ်ဒုးနီၤ တမ့ၢ်လၢ နတဲတၢ်ဒ်လၢမုၢ်ဆ့ၣ်မုၢ်ဂီၤဘၣ်နီၤ, တၢ်ဒ်သ့ၣ်တဖၣ်ဒုးဒီးကပြုၢ်ကပြီၤဒုးဂ့ၤမးနၤနီၤ ပှၤဖိၣ်ဃဲန့ၣ် တဘျီညါန့ၣ်ဒီး အဝဲကရီကျီန့ၢ်ဝဲဒၣ်လၢ ဝၣ်တဘိနီၤ, ဝဲကရီကျီန့ၢ်ဝဲဒၣ်လၢဝၣ်တဘိန့ၣ် ဒီးဝဲဆွံနုာ်ဒၣ်လၢ နတဲဝၣ်ပီပူၤန့ၣ် ဝဲဆွံနုာ်ဝဲဒၣ်လၢဝၣ်ပီပူၤဝံၤတဘျီညါန့ၣ်ဒီး အဝဲမၤတံၢ်ကဒါလၢအခိၣ်ကးကးနးနးဝဲန့ၣ် တထံၣ်ညါန့ၣ်ဒုးနီၤ, ဒ်သိးလၢဖိၣ်ဃဲန့ၣ် ဝဲတဲဒၣ်ဆွံၣ်န့ၣ်, ဝဲတဲဒၣ်ဆွံၣ်သၢဒုန့ၣ်ဒီး ဝဲဟးက့ၤဝဲဒၣ်န့ၣ် အဝဲဟးက့ၤဟးက့ၤဒီး အဝဲဟးက့ၤတုၤလၢအဒဲနီၤ, တုၤလၢဟးက့ၤတုၤလၢအဒဲတဘျီညါန့ၣ်ဒုး မ့ၢ်ဘၣ်ဃးလၢအတၢ်ဒ်တမီန့ၣ်ဒုး အဝဲပာ်ဃာ်ဝဲဒၣ်ဒုးဂ့ၤမးနၤဖိၣ်ဃဲန့ၣ်, ဝဲပာ်ဃာ်ဒၣ်လၢ နတဲလၢကးကးနးနးဝံၤတဘျီညါန့ၣ် ဖိၣ်ဃဲန့ၣ်ဒုးဖီအီၣ်မ့ၤဖီအီထံနီၤ, ဖီအီၣ်မ့ၤဖီအီထံ အီၣ်မ့ၤအီထံဝံၤတဘျီညါန့ၣ် ဘုၣ်လီၤဝဲဒၣ်ဒီးအဆွံၣ်မံၤသၢဒုန့ၣ်, ဘုၣ်လီၤဝဲဒၣ်ဒီးအဆွံၣ်မံၤသၢဒုန့ၣ်ဝံၤတဘျီညါန့ၣ်ဝဲန့ၣ် တထံၣ်ညါန့ၣ် ဝဲအိၣ်ဘှံးအိၣ်သါဒီးဝဲဒၣ်န့ၣ် လၢတဲမုၢ်ဆ့ၣ်ထီၣ်ဒီးတဂီၤနီၤ, မုၢ်ဆ့ၣ်ထီၣ်ဒီးဒီးန့ၣ် ဖိၣ်ဃဲန့ၣ်ဒုးမၤယံာ်မၤနီၢ်သးဒုး ဒုးတဘူၣ်လၢၤဘၣ်နၤ, မၤဘုမၤဟုဒုးဝံၤဒုးအိၣ်ညီနတဲတနွံဖိလံဒီး တလဲၤဟ့ၣ်ဒံးလၢစီၤပၤဘုချံဒုးတၢ်ဒုးတလိၤညါလၢၤဘၣ်, ခဲကိးဒီးဖါတံၢ်စီၤပၤန့ၣ်ဒီး ဝဲတနာ်အီၤယၤလၢၤဘၣ်နီၤ, တဘျီညါန့ၣ် ဝဲတိၢ်လီၤန့ၢ်ဝဲဒၣ်လၢဘုချံလၢဟုချံနီၤ, တိၢ်လီၤန့ၢ်ဝဲဒၣ်ဒီး ပှၤဒဲး ခံတဲဖိသၢတဲဖိယဲနီၤ, တိၢ်လီၤန့ၢ်ဝဲဒၣ်ဝံၤတဘျီညါန့ၣ် ဖိၣ်ဃဲန့ၣ်ဒုး မ့ၢ်ပှၤတဂၤလၢဂံၢ်ဆူၣ်ဘါဆူၣ်ယၤဒုးတသ့ၣ်ညါဘၣ်နီၤ, ပှၤ ဖိၣ်ဃဲန့ၣ်နီၤ ဝဲဝံၤဒီးဒၣ်ဒီးအဘုတဲန့ၣ် ခံတဲဖိသၢတဲဖိနီၤ ပှၤပှ့ၤနီၣ်ညါဖးဖးလဲၣ်ဖိၣ်ဃဲန့ၣ်, တထံၣ်ညါန့ၣ် ဖိၣ်ဃဲန့ၣ်ဒုး ဝံၤလံဧါန့ၣ် ဝဲဒံလီၤ အဝဲလဲၤလဲၤလဲၤဒီးလဲၤဝဲဒၣ်ဖဲန့ၣ်ဒုး အိၣ်ညီတဖျါဖိယဲနီၤ, အိၣ်ညီတဖျါဖိန့ၣ်ဒုး ဝဲလဲၤတုၤလၢ နတဲစီၤပၤခူစီၤပၤဝ့ၢ်လံနၤ, ဝဲလဲၤတုၤဝဲဒၣ်လၢစီၤပၤခူစီၤပၤဝ့ၢ်န့ၣ် စီၤပၤပျဲၢ်ဖိဘီၣ်ဖိထံအီၤန့ၣ် ပှၤ ဖိဒိၣ်ဖိၣ်ဃဲဒုးဟဲလံမုၢ် ဟဲဝံၤန့ၢ်က့ၤဒီးစီၤပၤဘုစီၤပၤဟုဒုး နတဲဒီဒူၣ်ဒီထၢညါမုၢ်နၤနီၤ, တထံၣ်ညါန့ၣ်နီၤ ပှၤတဘျီညါန့ၣ် ဒ်သိးလၢနတဲကစီၤပၤန့ၣ်ဟီန့ၣ်ဒီး တတီၤညါန့ၣ်ဒီးန့ၣ် ဝဲသီၣ်တမုာ်ဝဲသဲတမုာ်လၢၤယဲဘၣ်နၤနီၤ, ပှၤတဘျီညါန့ၣ် ဖိၣ်ဃဲဒုးပာ်လီၤန့ၢ်အီၤဃဲနၤနီၤ, ဖိၣ်ဃဲန့ၣ် ပာ်လီၤန့ၢ်အီၤဝံၤတဘျီညါန့ၣ်ဒီး ပှၤတထံၣ်ညါန့ၣ် ဖိၣ်ဃဲကွၢ်ထီၣ်ဝဲဒၣ်လၢ နတဲဖါတံၢ်စီၤပၤမဲာ်န့ၣ်, ဖိၣ်ဃဲန့ၣ် ဝဲကွၢ်ထီၣ်ဝဲဒၣ်လၢ ဖါတံၢ်စီၤပၤမဲာ်န့ၣ် ဒီးနဘၣ်ဒီးယုၢ်တၢ်မနုၤလဲၣ်နၤဖါတံၢ်, နသီၣ်တမုာ်နသဲတမုာ်တဲဝဲ, ဒီးအတဒံးဘၣ်ဂၤဘၣ်အံၤ, ဒီးပှၤအံၤ တဲဝဲခါကန့ၣ်ဒီးဖါတံၢ်ဒီးအိၣ်ပှဲၤ တၢ်ဆိကမိၣ်တၢ်ဆိကမိၣ်ပူၤလီၤ, ဒီးဘၣ်ဒီးယုၢ်မတၤဒုလဲၣ်နၤဖါတံၢ် နဆိကမိၣ်ဆိကမးဒီးမတၤဒ်လဲၣ် ဘၣ်လီၤဆိကမိၣ်တၢ်အါဘၣ်အံၤတဲဝဲ တမ့ၢ်ဘၣ် ယဖိမုၣ်န့ၣ်ဒီး အိၣ်ခံဂၤဒီးတဲဝဲ, ယဖိမုၣ်န့ၣ်အိၣ်ခံဂၤ ဒီးခါကန့ၣ်ဒုးဒီး ဒီတကးန့ၣ် ဒီးဟဲကၠီယတၢ်ဒုးလၢာ်လံနၤတဲဝဲ. ပှၤတထံၣ်ညါဒီးဖိၣ်ဃဲန့ၣ်ဒုး ဝဲတယာ်ကွၢ်လံနၤ. ပှၤဝဲတယာ်တယာ်အီၤန့ၣ် ဝဲတဲဒၣ်ဖါတံၢ်စီၤပၤန့ၣ်, ဘၣ်ဒီးလၢယကူးဘုယကူးဟုဆၢကတီၢ်န့ၣ်ဒုးနီၤ, ဒီတကးန့ၣ်ဒုး က့ၤကျဲဖဲနတဲဖဲယဃုာ်ခိၣ်န့ၣ်လဲၣ်တဲဝဲ. က့ၤကျဲဖဲယဃုာ်ခိၣ်န့ၣ် ဒီးက့ၤကၠီဝဲဒၣ်ဒီးပိာ်မုၣ်န့ၣ် ဒီးတဂၤဝံၤတဂၤနီၤ, တဂၤဝံၤတဂၤတဲဝဲ. အက့ၤကျဲဖဲယဃုာ်ခိၣ်န့ၣ်လီၤတဲဝဲ. တဘျီညါဒီး ပှၤစီၤပၤန့ၣ်တဲဒၣ်လၢဖိၣ်ဃဲန့ၣ်လီၤ. ဝဲတဲဒၣ်ဖိၣ်ဃဲန့ၣ်, ကဲ ခါက့ၤန့ၣ်ဒုးတဲဝဲ ဖိဒိၣ်ဖိၣ်ဃဲဧၢ, မ့တမံၤမ့တမံၤန့ၣ်ဒီး နလဲၤကူၣ်န့ၢ် ကဲဝဲဒၣ် ဒီးတဲဝဲမ့တမံၤမ့တမံၤန့ၣ် ဒီးတဲဝဲဖိဒိၣ်ဖိၣ်ဃဲဧၢ, ဒီးနလဲၤကူၣ်န့ၢ်က့ၤယၤလၢ ဘၣ်ဃးလၢယဖိမုၣ်ခံဂၤန့ၣ်ဒုးနီၤ, နလဲၤကူၣ်န့ၢ်ယၤဒုးကန့ၢ်ယၤတဲဝဲ. ဒီးသ့ၣ်ညါဘၣ်ဒီးတဲလီၤတံၢ်ဒုးတဘၣ်ဘၣ်, ဒီးမ့တမံၤမ့တမံၤန့ၣ် ဒီးဖါတံၢ်စီၤပၤဧၢ, ဒီးသးကမၤစၢၤနၤဒၣ်ဝဲတဲဝဲ, တဘၣ်လိာ်ကိၢ်ဘၣ်, ဒီးတဘၣ်လိာ်ဘၣ်ဂ့ၤလံ တဲဝဲဖိဒိၣ်, နမ့ၢ်မၤစၢၤဖါတံၢ်န့ၣ်နီၤ, ဖါတံၢ်န့ၣ် ဒီးသးခုစံးဘျုးစံးဖှိၣ်နၤဒုးဖးဒိၣ်လီၤတဲဝဲ. အိၣ်ဒီး မ့တမံၤမ့တမံၤဒီးလၢ ခဲမုၢ်ဆ့ၣ်မးဒီးတဲဝဲ သးကလဲၤသးကွၢ်ပယၤတထံၣ်, ဘၣ်ဃးလၢ နတဲဒ်သိးလၢ အကဲဒၣ်နီၤ ဒီတကးအိၣ်တၢ်လီၢ်တၢ်ကျဲန့ၣ်, အိၣ်ဒီး မ့မ့ၢ်ကန့ၣ်ဒီးကန့ၣ်ဧါ, တဘျီညါန့ၣ် ဖိၣ်ဃဲန့ၣ်ဒီး ဝဲတတဲအါတဲထီတၢ်ဒီးနတဲဒီးကစီၤပၤလၢၤဘၣ် တထံၣ်ညါန့ၣ်, ဝဲတဲအါတဲထီလၢၤဘၣ်န့ၣ် ဒီးဝဲဃၣ်ခိၣ်န့ၣ်ဒီးဝဲဟးက့ၤဝဲဒၣ်လီၤနီၤ. အဝဲဟးက့ၤဟးက့ၤဒီး အဝဲဟးက့ၤတုၤလၢနတဲလၢအကစၢ်ဒဲန့ၣ်နီၤ. အဝဲဟးက့ၤတုၤလၢအကစၢ်ဒဲတဘျီညါန့ၣ်ဝဲဒၣ်နီၤ အဝဲအိၣ်ဝဲဒၣ်န့ၣ်, အဝဲအိၣ်အိၣ်န့ၣ်ဒီးလၢနတဲမုၢ်ဆ့ၣ်ထီၣ်ဒီးတဂီၤနီၤ, လၢမုၢ်ဆ့ၣ်ထီၣ်ဒီးတဂီၤန့ၣ် ဖိၣ်ဃဲန့ၣ်ဒုးနီၤ ဂဲၤဆၢထၢၣ်ဖီအီၣ်မ့ၤဖီအီၣ်ထံန့ၣ်ဒုးဂီၤမးနၤနီၤ. ဂဲၤဆၢထၢၣ်ဖီအီၣ်မ့ၤဖီအီၣ်ထံ တ့အီၣ်တ့အီၣ်ဝံၤတဘျီညါန့ၣ် ဒီးအီၣ်မ့ၤအီၣ်ထံဝဲန့ၣ် ဝဲဘိၣ်ထီၣ်ဝဲဒၣ်ဒီးမ့ၤဘိၣ်ဖိန့ၣ်တဘိၣ်ဖိ ဝဲဘိၣ်ထီၣ်ဝဲဒၣ်ဒီးမ့ၤဘိၣ်ဖိတဘိၣ်ဖိဝံၤတဘျီညါန့ၣ်, ဒီးဝဲအူထီၣ်ဝဲဒၣ်ဒီးဆွံသၢဒုန့ၣ်, ဝဲအူထီၣ်ဝဲဒၣ်ဒီးဆွံသၢဒုန့ၣ်ဒီး ဝဲလဲၤဝဲဒၣ်န့ၣ်, ဝဲလဲၤလဲၤလဲၤနီၤ ပှၤဝဲထီၣ်ညီလၢ နတဲလၢအဃုာ်ခိၣ်တပၤန့ၣ်နီၤ, အဝဲထီၣ်ညီလၢအဃုာ်ခိၣ်တကပၤန့ၣ်နီၤ ဝဲထီၣ်တထီၣ်နီၤ ဝဲထီၣ်တုၤဝဲဒီး ဝဲကွၢ်ကၠိဒၣ်လၢန့ၣ်ဒီး အိၣ်ဒီးလ့ဖးဒိၣ်တဖျၢၣ်မုၢ်, သးမၤအီၣ်ဃုာ်သးမၤအီၣ်သံတလိၣ်ဒီး ပှၤသးတနီၣ်ကွၢ်ထံဝဲနီတဘျီယဘၣ်. ဒီးတကးလၢ ဝဲဟးက့ၤဃီၤတဒုဒုနီၤ, အက့ၤဃီၤလိၤဖဲန့ၣ်ဒုးလီၤတံၢ်လီၤ. မ့ၢ်ဝဲကအိၣ်ဖဲလ့တဖျၢၣ်န့ၣ်အပူၤဒီး ပတဲလီၤတံၢ်တသ့ဘၣ်. ခါက့ၤန့ၣ် ဒီးသးကဘၣ်လဲၤကွၢ်ပၠးတထံၣ်နီၤ, တထံၣ်ညါန့ၣ် ဒ်သိးလၢ နတဲ ဖိဒိၣ်ဖိၣ်ဃဲန့ၣ်နီၤ, အိၣ်ထီၣ်ဒီးဆွံသၢဒုန့ၣ်ဒုးဝဲလဲၤလီၤ. အဝဲလဲၤလဲၤလဲၤဒီး အဝဲကွၢ်ဒၣ်နီၤ ပှၤဖဲလ့ခိၣ်ထီၣ်န့ၣ်ဒီး အိၣ်လီၤမးထဲတၢ်ဃံတၢ်ကွဲလဲၤလဲၤနီၤ, ပှၤတထံၣ်ညါန့ၣ် ဖိၣ်ဃဲန့ၣ် ဒီးကလဲၤဝဲနုာ်ဝဲဒၣ်လၢဒူဒူနီၤ လဲၤလဲၤတဘူၣ်ဘၣ်နၤတၢ်ဒုး, မ့ၢ်လဲၤန့ၣ် ဒီးကဘၣ်လဲၤကွၢ်ကဘၣ်လဲၤကွၢ်လီၤ. မ့ၢ်နုာ်လီၤကြီလၢဒူဒူ ပှၤဝဲဒုးနီၤ တပ့ၢ်ဘၣ်နီၤ. တထံၣ်ညါန့ၣ် ဖိၣ်ဃဲန့ၣ် ဒီးဝဲနုာ်လီၤကွၢ် နုာ်လီၤကွၢ် နုာ်လီၤကွၢ်နီၤ ပှၤနၢအုၣ်နၢပူၤနီၤ ဘၣ်ဃးလၢလ့တဖျၢၣ်န့ၣ်အပူၤဒုး, ပှၤတထံၣ်ညါန့ၣ် ဝဲကွၢ်ကွၢ်ဒီး ဝဲထံၣ်ဒၣ်လၢ စီၤပၤဖိမုၣ်ခံဂၤန့ၣ်နီၤ, ဝဲထံၣ်ဝဲဒၣ်စီၤပၤဖိမုၣ်ခံဂၤန့ၣ်, ဝဲထံၣ်ဝဲဒၣ်စီၤပၤဖိမုၣ်ခံဂၤန့ၣ်ဒီး ပှၤက့ၤပာ်ဒုးဖဲန့ၣ်နီၤ. တထံၣ်ညါန့ၣ် ဖိၣ်ဃဲန့ၣ် လဲၤကိးဝ့ခွါမုၣ် ဝ့ခွါမုၣ်, တထံၣ်ညါန့ၣ်နီၤ မ့ၢ်ဘၣ်ဃးလၢစီၤပၤဖိမုၣ်အီၤန့ၣ်နီၤ ဝဲဆိကမိၣ်ဒၣ်လၢမတၤဟဲကိးလဲၣ်နီၤ. တဘျီညါန့ၣ် ဒီးဝဲဟဲထီၣ်န့ၣ် ဝဲကွၢ်န့ၣ် ဘၣ်လၢနတဲဖိၣ်ဃဲအီၤ, ဘၣ်လၢဖိၣ်ဃဲန့ၣ် အၢ ခွါဧၢ တဲဝဲနဟဲမၤလဲၣ်, ခါက့ၤန့ၣ် ဒီးယဖုန့ၣ်ဒုးနီၤ လဲၤဃုအီၣ်ဆၣ်ဒီးဘူးထီၣ်ဘူးလီၤလၢကဟးက့ၤလံ တဲဝဲ, မ့ၢ်ဟးက့ၤချုးနၤဒီး ဝဲဒုးနီၤ ကအီၣ်နၤခဲလၢာ်လီၤ တဲဝဲ. ပှၤတဘျီညါန့ၣ် မ့ၢ်ဘၣ်ဃးလၢဖိၣ်ဃဲန့ၣ် မ့ၢ်ပှၤတဂၤလၢသူၣ်ဒူသးဒူယါနီၤ, မ့ၢ်ပှၤတဂၤလၢသူၣ်ဒူသးဒူအခိၣ်ဃိန့ၣ် ကဲ အဒုးတဲဝဲခွါမုၣ်နီၤ မၤကရီမ့ၢ်ကျ့, တချုးလၢနဖုဟးက့ၤတဝဲန့ၣ်နီၤ က့ၤထီၣ်ပၠးယခံမ့ၢ်ကျ့ တဲဝဲ. တထံၣ်ညါန့ၣ် ဖိၣ်ဃဲန့ၣ်ဒီး ဝဲကရီမၤစၢၤတၢ်လၢ နတဲဒီးတကးဖိမုၣ်, နတဲကစီၤပၤဖိမုၣ်ခံဂၤန့ၣ်နီၤ, ကရီမၤစၢၤတၢ်လၢနတဲကစီၤပၤဖိမုၣ်ခံဂၤန့ၣ်ဝံၤတဘျီညါဝဲန့ၣ် တၢ်ကရီဟးက့ၤထီၣ်ဝဲဒၣ်န့ၣ်, ဟးက့ၤထီၣ်ဟးက့ၤထီၣ်နီၤ ဝဲဟးက့ၤတုၤလၢနတဲလ့ဖျၢၣ်န့ၣ်အချၢန့ၣ်နီၤ, တုၤလၢဝဲဟးက့ၤတုၤဝဲဒၣ်လၢလ့တဖျၢၣ်န့ၣ်အချၢတဘျီညါန့ၣ်နီၤ ဖိၣ်ဃဲဒီး ဒီးနတဲဒီး ဒီးတကးဖိမုၣ်န့ၣ်, ဒီးနတဲဒီးကစီၤပၤဖိမုၣ်န့ၣ်နီၤ ဝဲကရီဟးက့ၤဝဲဒၣ်န့ၣ်, ဟးက့ၤဟးက့ၤနီၤ, ဝဲဟးက့ၤတုၤလၢနတဲလၢဖိၣ်ဃဲဒဲန့ၣ်, ဝဲဟးက့ၤတုၤဝဲဒၣ်လၢဖိၣ်ဃဲအဒဲန့ၣ်ဒီး ဝဲအိၣ်ဘှံးဝဲအိၣ်သါဝဲဒၣ်ဖဲန့ၣ်နီၤ. တဖၠၣ်ဖိန့ၣ်နီၤ တဲဒ်သိးလၢဖုဒီတကးန့ၣ်ဒီး ဝဲဟးက့ၤလံနီၤ. အဝဲဟးက့ၤဟးက့ၤတုၤလၢ တဲလၢအလ့ခိၣ်ထီၣ်န့ၣ်, ဟးက့ၤတုၤလၢအလ့ခိၣ်ထီၣ်န့ၣ် ဒီးတၢ်နၢဘၣ်လၢ ပှၤကညီအစိၤနၤ တၢ်ဒုးမ့ၢ်ပှၤဟဲဝဲနုာ်တဂၤဂၤဒုးမ့ၢ်ဝဲလဲၣ်နၤနီၤ. တဘျီညါန့ၣ်နီၤ ဝဲကရီက့ၤဝဲနုာ်ဝဲဒၣ်လၢလ့ပူၤန့ၣ် ဝဲကရီက့ၤဝဲနုာ်ဝဲဒၣ်လၢလ့ပူၤန့ၣ်နီၤ, ဝဲက့ၤကွၢ်ဒၣ်လၢ နတဲစီၤပၤဖိမုၣ်ခံဂၤန့ၣ်နီၤ, ဝဲက့ၤကွၢ်ထံဝဲဒၣ်လၢစီၤပၤဖိမုၣ်ခံဂၤန့ၣ် ဒုးတအိၣ်လၢၤဘၣ်နၤဧၢ, တၢ်မၤတခီဒုး စီၤပၤဖိမုၣ်ခံဂၤဒုးနီၤ, ပှၤကဘၣ်ဟဲမၤစၢၤအီၤလံ, မ့ၢ်မတဂၤလဲၣ်ဒုးသ့ၣ်ညါဘၣ်နၤတဲဝဲ, ကၠီၤသူဧါကၠီၤဝါဒုးတကျၢၤဘၣ်, မ့ၢ်ထံၣ်နီၤ ယကအီၣ်ဘျဲးဝဲခဲလၢာ်လီၤနီၤ. ကွၢ်ဒီတကးဒ်နီၤ ဟးလူၤဃုဒီးဟးလူၤဃုနီၤ, ဟးလူၤဃုဒီးဟးလူၤဃုနီၤ, ပှၢ် ဝဲဟးဃုဝဲဒၣ်ဒုးတဘၣ်ဘၣ်နီၤ, တထံၣ်ညါန့ၣ် ဒီတကးန့ၣ်ဒီးတဟးလူၤဃုဝဲဒၣ်လၢၤယ့ၢ်ဘၣ်နီၤ, ဒ်သိးလၢ နတဲစီၤပၤဖိမုၣ်အီၤန့ၣ်နီၤ, စီၤပၤဖိမုၣ်အီၤန့ၣ် ဒီးဝဲက့ၤတုၤဝဲဒၣ်လၢဖိၣ်ဃဲဒဲန့ၣ်နီၤ, ဖိၣ်ဃဲန့ၣ်ဒုးဖီဂၢၢ်လၢ နတဲမ့ၤဖိထံဖိန့ၣ်, ဖီဂၢၢ်လၢမ့ၤဖိထံဖိတ့အီၣ်တ့အီဝံၤတဘျီညါန့ၣ်ကဲ အဒုးတဲဝဲခွါမုၣ်ဧၢနီၤ, သုအီၣ်မ့ၤသုအီထံနီၤ မ့ၢ်ဝံၤမးဒီးတဲဝဲသုမ့ၢ်ဘၣ်က့ၤန့ၣ်နီၤ ယက့ၤဆှၢက့ၤသု, ဒီးခါက့ၤန့ၣ်ဒီးယသ့ၣ်ညါတၢ်ဟီတဲဝဲ သုတအီၣ်ဘၣ်မ့ၤသုတအီၣ်ဘၣ်ထံဝဲဒုးတဘျုးနံၤတဘျုးသီလံ, ဒီးမ့မ့ၢ်ကန့ၣ်ကန့ၣ်ဧါ, ဖိၣ်ဃဲန့ၣ် ဖီတ့အီၣ်တ့အီတ့အီဒုးဝံၤလၢာ်လံနၤ တ့အီၣ်တ့အီဝံၤလၢာ်တဘျီညါန့ၣ်ဒီး အဝဲအီၣ်မ့ၤဝဲအီထံဝဲဒၣ်ဒီးဖိၣ်ဃဲဖဲန့ၣ်, အီၣ်မ့ၤအီထံဝံၤတဘျီညါန့ၣ်, ဖိၣ်ဃဲန့ၣ်အီၤန့ၣ်ဒုးလဲၤဆှၢက့ၤဒၣ်လၢ စီၤပၤဖိမုၣ်န့ၣ်နီၤ, အဝဲလဲၤလဲၤလဲၤနီၤ လဲၤလဲၤဝဲလဲၤလဲၤအိၣ်ညီဖဲန့ၣ်ဒုးတဖၠါဖိယဲၢ်, လဲၤအိၣ်ဒၣ်ဖဲန့ၣ်တဖၠါဖိန့ၣ်, ဖိၣ်ဃဲန့ၣ်ဒုးဝဲလဲၤဒၣ်တုၤတုၤနၤနီၤ, ဝဲလဲၤဝဲဒၣ်တုၤတဘျီညါဝဲန့ၣ်နီၤ စီၤပၤပျဲၢ်ဖိဘီၣ်ဖိထံၣ်ဝဲဒၣ်လၢဖိၣ်ဃဲန့ၣ် ဟးက့ၤကိးစီၤပၤဖိမုၣ်ဒီးနီၤ, စီၤပၤပျဲၢ်ဖိဘီၣ်ဖိန့ၣ် ဒီးကရီက့ၤတဲဘၣ်လၢ နတဲဒ်သိးကစၢ်စီၤပၤန့ၣ်နီၤ, ပှၤဝဲက့ၤတဲဘၣ်ဒၣ်န့ၣ် ကဲ ခါကန့ၣ်ဒီးကစၢ်စီၤပၤဧၢနီၤ, မ့ၢ်ဘၣ်ဃးလၢဖိဒိၣ်ဖိၣ်ဃဲလၢအဟဲနအိၣ်ဆူၣ်ဆူၣ်တၢ်န့ၣ်တဲဝဲ, အဟဲနအိၣ်ဆူၣ်ဆူၣ်တၢ်န့ၣ်ဒီး ခါက့ၤန့ၣ်အံၤ ဒီးဝဲဟးက့ၤကိးနၤလၢ ဘၣ်ဃးလၢနဖိမုၣ်ခံဂၤလံ. ပှၤတဘျီညါန့ၣ် ကစီၤပၤတဲမ့ၢ်ဧါတဲဝဲ အါမ့ၢ်ဝဲဒၣ်တဲဝဲ, တထံၣ်ညါန့ၣ်နီၤ ပှၤမ့ၢ်ဘၣ်ဃးလၢကစီၤပၤန့ၣ်ဒီး ဝဲဟဲလီၤတြီၤဒၣ်လၢအဖိမုၣ်ခိၣ်န့ၣ်, အဝဲဟဲလီၤတြီၤဝဲဒၣ်အဖိမုၣ်ခိၣ်န့ၣ် ဒီးတုၤလၢဝဲထံၣ်ဒီးအဖိမုၣ်တဘျီညါန့ၣ်ဒီး ဝဲဖီၣ်ဟုဖီၣ်လၢဝဲပှၤအံၤ တဲဝဲဖိမုၣ်ဧၢ, ဒီးသုခံဂၤဒီး တဲဝဲသုလဲၤအိၣ်ညီလၢ ဘၣ်ဃးလၢဖုဒီးကးအိၣ်ဖုဒီး တကးကၠီၤသုဒီးဆိကမိၣ်သးလၢ အီၣ်သုလၢာ်လံဒီး ပှၤတၢ်ဘျုးတဆံးဘၣ်, အဒုးဂ့ၤလၢဖိဒိၣ်ဖိၣ်ဃဲအဒုးနီၤ, လဲၤမၤစၢၤက့ၤသုလီၤ တဲဝဲ မ့တမ့ၢ်လၢယဖိဒိၣ်ဖိၣ်ဃဲဘၣ်ဒီးနီၤ ပှၤဝဲဒုးနီၤ ဒ်သိးလၢပၢ်ဒီးမိၢ်ဒုးနီၤ တထံၣ်ဘၣ်သုလၢၤဘၣ်နီၤ. တထံၣ်ညါန့ၣ် ဒ်သိးလၢဖါတံၢ်စီၤပၤန့ၣ်ဟီန့ၣ် ဝဲတဲဒၣ်ဖိဒိၣ်ဖိၣ်ဃဲန့ၣ်, ကဲ အဒုးဖိဒိၣ်ဖိၣ်ဃဲဧၢ, မ့တမံၤမ့တမံၤန့ၣ် ဒီးနၤဒုးတဲဝဲနတလိၣ်လၢပှၤခိလၢပှၤပူၤလၢၤဘၣ်, နဟဲအိၣ်ဒီးဖါတံၢ်ဖဲဒုးနီၤ နဟဲအိၣ်ဒီးတမုာ်ယၤတဲဝဲ, ဒီးဖါတံၢ်ဧၢ မ့ၢ်ဟဲအိၣ်ဒီးဟဲအိၣ်မုာ် တၢ်ယဲဒၣ်ဒုးအိၣ်ဒီးယဆွံသၢဒုးဒီးခဲကီးန့ၣ် ဒီးဘၣ်နၤဒုးတမုာ်ဘၣ်တဲဝဲ, အါ မုာ်လံမုာ်လံတဲဝဲ ဟဲအိၣ်တခီနီၤ, နမ့ၢ်က့ၤလၢနဟံၣ်လၢ နမ့ၢ်က့ၤလၢနတီၤလၢနဒဲဒီးတဲဝဲ ဘိၣ်ထီၣ်ဒီးနတၢ်ဘိၣ်တၢ်စၢၤခဲမုၢ်ဆ့ၣ်န့ၣ်ဟဲဟီ, မ့ၢ်ဘၣ်ဟဲဒီးဟဲယၤနီၤ. တဘျီညါဒီးဖိၣ်ဃဲန့ၣ် ဒီးဝဲတပာ်သူၣ်ဝဲတပာ်သးအံၤဘၣ် ဒီးဝဲဟးက့ၤဝဲဒၣ်န့ၣ်, အဝဲဟးက့ၤဟးက့ၤဒီး အဝဲဟးက့ၤတုၤလၢနတဲလၢအဒဲန့ၣ်နီၤ, တုၤလၢဝဲဟးက့ၤတုၤလၢအဒဲဝဲန့ၣ် ဒီးဝဲဘိၣ်ထီၣ်ဝဲဒၣ်လၢအတၢ်ဘိၣ်အတၢ်စၢၤန့ၣ်, ဝဲဘိၣ်ထီၣ်ဝဲဒၣ်အတၢ်ဘိၣ်တၢ်စၢၤဝံၤတဘျီညါန့ၣ်ဝဲန့ၣ်, ဒီးလၢနတဲမုၢ်ဆ့ၣ်ထီၣ်ဒီတဝီနီၤ, မုၢ်ဆ့ၣ်ထီၣ်ဒီတဝီန့ၣ် ဖိၣ်ဃဲန့ၣ် ဒီးအိၣ်ထီၣ်ဝဲဒၣ်ဒီးအဆွံသၢဒုန့ၣ်, အိၣ်ထီၣ်ဝဲဒၣ်ဒီးအဆွံသၢဒုန့ၣ်ဒီး ဝဲဟဲဝဲဒၣ်လီၤ. အဝဲဟဲဟဲဒီးနီၤ ဝဲဟဲဝဲဒၣ်ဖဲန့ၣ်ဒုး အိၣ်ညီတဖၠါဖိယဲၢ် ဝဲဟဲအိၣ်ညီတဖၠါဖိဝဲဒုးနီၤ, အဝဲဟဲဒုးတုၤ, အဝဲဟဲတုၤလၢနတဲဖါတံၢ်စီၤပၤအိၣ်န့ၣ် ဝဲဟဲဝံဝဲဒၣ်ဒီးနတဲဒီး အတၢ်ဒ်လၢ အတၢ်ဒ်ဃုဖျၢၣ်နွံဖျၢၣ်န့ၣ် ဝဲပာ်တၢ်လၢနတဲဝၣ်ပီၤပူၤန့ၣ်, တထံၣ်ညါန့ၣ် ဝဲဟဲတုၤဝဲဒုးနီၤ ပှၢ်သီသီခါဒုးစီၤပၤန့ၣ်ဒုး အဲၣ်အီၤကွံအီၤဒုးဂ့ၤမးနီၤ, စီၤပၤဒုးအိၣ်လၢခူပူၤလၢဝ့ၢ်ပူၤဒုးကနၤနီၤ. တဘျီညါန့ၣ် ဖိၣ်ဃဲန့ၣ်ဒီး ဝဲအိၣ်ဝဲဒၣ်ဒီးနတဲဒီးစီၤပၤဖဲန့ၣ် နတဲတနံၤသီသီနီၤ တနံၤသီသီ ဝဲအိၣ်အိၣ်ဒီးနီၤ ပှၤဘၣ်တနံၤနီၤနီၤ ဖိၣ်ဃဲန့ၣ် ဒီးဝဲထုးထီၣ်ဒၣ်ဝၣ်မီတဖျၢၣ်န့ၣ်ပူၤ, ဝဲထုးထီၣ်ဝဲဒၣ်ဝၣ်မီတဖျၢၣ်န့ၣ်ပူၤန့ၣ်နီၤ တထံၣ်ညါန့ၣ်နီၤ အိၣ်ညီဒီးအတၢ်ဒ်ဒီးနီၤ ကစီၤပၤဒုးကွၢ်ဒၣ်အံၤဒီး ဖိၣ်ဃဲဒုးအိၣ်ဒီးတၢ်ဒ့ၣ်ဃုဖျၢၣ်မံၤဖျၢၣ်ဒုးဂ့ၤလဲၣ်နီၤ တၢ်ဒုး, ပှၤပှၤဒုးနီၤ မ့ၢ်တမံၤမ့ၢ်တမံၤဒုးနီၤ တၢ်ယမ့ၢ်လဲၤဃ့တၢ်ဒုး ပှၤမ့ၢ်ဟ့ၣ်ယၤဒုးကဲနီၤ, မ့ၢ်တဟ့ၣ်ယၤဘၣ်ဒီး ဒီးယကဘၣ်ကူၣ်ထီၣ်ဖးလီၤတမံၤမံၤလီၤနီၤ. တထံၣ်ညါန့ၣ်နီၤ ဒ်သိးလၢ တဲကစၢ်စီၤပၤဃီန့ၣ်နီၤ, ကစၢ်စီၤပၤန့ၣ် ဒီးဝဲလဲၤဒၣ်လၢ တဲဖိၣ်ဃဲအိၣ်န့ၣ်, ဝဲလဲၤဒၣ်လၢဖိၣ်ဃဲအိၣ်န့ၣ် ဒီးဝဲတဲဝဲတမ့ၢ်ဘၣ်အံၤနီၤ ဖိဒိၣ်ဖိၣ်ဃဲ, ဖဲအိၣ်တနံၤဒုးနီၤ နထုးထီၣ်တၢ်လၢဝၣ်ပီပူၤတခါန့ၣ်ဒုးနီၤ, ဖါတံၢ်ကွၢ်ဒုးလီၤတိၢ်လီၤဆီနၤ, ဒီးမ့ၢ်တမံၤမ့ၢ်တမံၤဒုးနီၤ နဟ့ၣ်ဖါတံၢ်ဒုးကသ့ယဲၢ်ဧါ. ပှၤအံၤနီၤ မ့ၢ်ဘၣ်ဃးလၢတၢ်တခါဒုးဖါတံၢ်ဧၢ, ယကတဲနၤဒုးလိၤလိၤဘျၢဘျၢလီၤ, ဒီးယဟ့ၣ်နၤဒုးတသ့ဝၣ်ဘၣ်နီၤ, တၢ်တခါဒုးဘၣ်ဒီးဒုးယကစၢ်ဒုးကဘၣ်ပာ်ဃာ်လီၤနီၤ. တဘျီညါန့ၣ် စီၤပၤန့ၣ် ဝဲဃ့ဝဲဒၣ်တန့ၢ်အီၤန့ၣ် ဝဲတဲပိာ်ဝဲတဲအါတၢ်ဘၣ်နီၤ, ဝဲမိၢ်ဃာ်ဒၣ်လၢအသးပူၤဒုးဃဲနၤနီၤ, တထံၣ်ညါန့ၣ် ဝဲအိၣ်ဒီးဝဲဒၣ်ဖဲန့ၣ်ဒုးတယၤတမီၢ်န့ၣ်, ဝဲတဲလီၤဒၣ်အပျဲၢ်ဖိဘီၣ်ဖိန့ၣ်, ကဲ, ခါကန့ၣ် ပျဲၢ်ဖိဘီၣ်ဖိနီၤ, မ့ၢ်ဘၣ်ဃးလၢဖိၣ်ဃဲတဂၤန့ၣ် ဒီးဒုးအိၣ်လၢခူပူၤလၢဝ့ၢ်ပူၤလၢၤတဂ့ၤနၤတဲဝဲ, ဒုးအိၣ်လၢခူပူၤလၢဝ့ၢ်ပူၤလၢၤတဂ့ၤ, ဒီးခါကန့ၣ်ဒုးနီၤ ပှၤပှၤဒုးနီၤ မ့ၢ်အိၣ်လၢခူလၢဝ့ၢ်ပူၤဒုးတပ့ၢ်လၢၤဘၣ်တဲဝဲ, အဝဲမၤဒီးအဝၣ်မီတမီန့ၣ်ဒုးခဲကီးန့ၣ်, ဒီးပဒူ ဘၣ်ဃးလၢပခူပဝ့ၢ်န့ၣ် ဒီးခဲကီးန့ၣ်ဒီးပှၤအံၤ ကဘၣ်တၢ်ကီတၢ်ခဲတဲဝဲ, ခါကန့ၣ်ဒီးလဲၤမူထီၣ်ကွံာ်အီၤ, ဒီးလဲၤမၤသံကွံာ်အီၤနီၤ. အ့ဟ့နီၤ ကစီၤပၤပျဲၢ်ဖိဘီၣ်ဖိဒုးဝဲတယာ်ထံတၢ်ယဲဒီး ခိၣ်တီဒီးကၢ်လဲၣ်နီၤ ကစီၤပၤတဂၤဒီးဝဲကိးအိၣ်ဖိၣ်ဃဲဒီး ခါကန့ၣ်ဒီးဝဲမၢဒီးလၢပလဲၤမၤသံဖိၣ်ဃဲနီၤ, မၤတဘၣ်ဘၣ် ကစီၤပၤတၢ်ကလုၢ်လီၤတဘျီညါဝဲန့ၣ်နီၤ ပှၤလဲၤဃီၤဒၣ်လၢ တဲဖိၣ်ဃဲအိၣ်လံ ပှၤလဲၤဃီၤဒၣ်လၢဖိၣ်ဃဲအိၣ်န့ၣ် ဒီးပှၤတဲဒၣ်ဖိဒိၣ်ဖိၣ်ဃဲန့ၣ် ကဲ, ခါကန့ၣ်အံၤ တဲဝဲဖိဒိၣ်ဖိၣ်ဃဲဧၢ, ကၠီလိၣ်စီၤပၤန့ၣ် ဟ့ၣ်လီၤတၢ်ကလုၢ်လံတဲဝဲ, ကၠီလိၣ်စီၤပၤန့ၣ် ဟ့ၣ်လီၤတၢ်ကလုၢ် ဒီးမၢလၢ ပမၤသံကွံာ်နၤလီၤတဲဝဲ, ဒီးတဲဝဲဖါတံၢ်ဧၢ ယတၢ်ကမၣ်တအိၣ်နီတမံၤဒီး မၢဒီးလၢမၤသံကွံာ်ယၤဒ်လဲၣ် သ့ၣ်ညါဘၣ်, ကစီၤပၤန့ၣ်ဒီးဟ့ၣ်လီၤတၢ်ကလုၢ်လံ ကဲ, မ့တမံၤမ့တမံၤန့ၣ် နကဘၣ်လဲၤပျးပခံလီၤ. ပှၤလဲၤဖီၣ်ထီၣ်ဝဲဒၣ်လၢ တဲဖိၣ်ဃဲန့ၣ်နီၤ, ပှၤလဲၤဖီၣ်ထီၣ်ဝဲဒၣ်ဖိၣ်ဃဲဝံၤတဘျီညါန့ၣ်နီၤ, ပှၤလဲၤမူလံနီၤ, ပှၤလဲၤမူမူ ယံာ်ထီၣ်ညီလၢ တဲစီၤပၤခူစီၤပၤဝ့ၢ်လံ, အဆွံၣ်သၢဒုနီၤန့ၣ် ဒီးတၢ်ပျးခံန့ၣ်လီၤနီၤ. တထံၣ်ညါန့ၣ် ပှၤလဲၤမူယံာ်ထီၣ်ဒီးစီၤပၤခူစီၤပၤဝ့ၢ်အီၤန့ၣ် ဒီးမ့ၢ်ဘၣ်ဃးလၢဖိၣ်ဃဲန့ၣ်ဟီဒုနီၤ, ဆိကမိၣ်ထီၣ်ဒၣ်လၢအသးပူၤ စီၤပၤတကၢ်လဲၣ်နၤ, ယတၢ်ကမူၤတၢ်ကမၣ်ဒီးတအိၣ်နီတမံၤဒီး မၢဒီးလၢအပျဲၢ်ဖိဘီၣ်ဖိသ့ၣ်တဖၣ်ဒီး ဟဲမၤသံယၤဒီးကၢ်လဲၣ်နီၤ. တထံၣ်ညါန့ၣ်ဒုလၢ အပျဲၢ်လဲၤတၢ်အကျါသ့ၣ်တဖၣ်န့ၣ်ဒီး မ့ၢ်ပှၤတဂၤလၢ သူၣ်ဂ့ၤသးဝါဒီးပာ်ယဲနီၤ, မ့ၢ်ပှၤတဂၤလၢသူၣ်ဂ့ၤသးဝါဒီးတဲဝဲဒၣ် အအံၤ တဲဝဲဖိဒိၣ်ဖိၣ်ဃဲဧၢနီၤ, နၤဒုတၢ်ကမူၤတၢ်ကမၣ်တအိၣ်ဘၣ်ဒုနီၤ, ပသ့ၣ်ညါဒၣ်ဟီ ဒီးမ့တမံၤမ့တမံၤဒီးနီၤ, နဟ့ၣ်မၤသံပှၤလၢ နဆွံၣ်နီတဒုတဲဝဲ, နဟ့ၣ်မၤသံပှၤဒီးသးကတိၤယဲဧါတဲဝဲ, နဟ့ၣ်မၤသံပှၤသးမ့ၢ်တိၤအီၤန့ၣ် ဒီးပက့ၤတဲလံလၢစီၤပၤတမီၤနီၤ, ပက့ၤကၠီၤန့ၢ်အီၤလၢ ဘၣ်ဃးလၢအသးန့ၣ်ဒီး ပကတဲလၢ ပဟးက့ၤကၠီၤန့ၢ်ဖိၣ်ဃဲအသးတဲဝဲ. တဘျီညါန့ၣ် ဖိၣ်ဃဲန့ၣ်ဒုဆၢတဲာ်တဘၣ်လၢၤဘၣ်နီၤ, မ့ၢ်မၤလၢကစၢ်သးဒုနီၤ သးသမူဒုကလီၤမၢ်လီၤ. ကဲ, မ့တမံၤမ့တမံၤဒီး မၤသံလၢ ဘၣ်ဃးလၢယဆွံၣ်န့ၣ်တဒုနီၤ. တထံၣ်ညါန့ၣ် စီၤပၤပျဲၢ်ဖိဘီၣ်ဖိသ့ၣ်တဖၣ်န့ၣ် ဒီးမၤသံဝဲဒၣ်လၢ တဲဖိၣ်ဃဲန့ၣ်အဆွံၣ်တဒုနီၤ, အဆွံၣ်မံၤန့ၣ်တဒု မၤသံဒၣ်ဝံၤတဘျီညါန့ၣ် ဒီးမၤန့ၢ်ဝဲဒၣ်လၢအသးန့ၣ်, မၤန့ၢ်ဝဲဒၣ်အသးတဘျီညါန့ၣ် ပှၤမ့မ့ၢ်လၢ ဖိၣ်ဃဲန့ၣ်ဒီးစီၤပၤပျဲၢ်ဖိဘီၣ်ဖိန့ၣ်တၢ်တဲအီၤ, ကဲ, အဒုနီၤ မ့တမံၤမ့တမံၤန့ၣ် ခါန့ၣ်ဒုဖိဒိၣ်ဖိၣ်ဃဲဧၢ စံၣ်မ့ၢ်ယံၤတဲဝဲ, နတဘၣ်လိၣ်ဟးက့ၤဘူးလီၤလၢ စီၤပၤခူစီၤပၤဝ့ၢ်လၢၤဘၣ်နီၤ. တထံၣ်ညါန့ၣ် ဖိၣ်ဃဲန့ၣ်နီၤ ဝဲအိၣ်ထီၣ်ဝဲဒၣ်ဒီးအဆွံၣ်န့ၣ်နီၤ မ့ၢ်ဘၣ်ဃးလၢအဆွံၣ်ဝဲတဒုနီၤဒီး ဝဲခူၣ်လီၤမၤဘၢက့ၤဒၣ်လၢ တဲလၢမူးမူးနီၢ်နီၢ်လီၤနီၤ. မ့ၢ်ဘၣ်ဃးလၢ အဆွံၣ်သးတဖျၢၣ်န့ၣ်န့ၣ် ဒီးပှၤက့ၤကၠီၤန့ၢ်ဝဲဒၣ်လၢ တဲကစၢ်စီၤပၤန့ၣ်နီၤ. တထံၣ်ညါန့ၣ်နီၤ ကစီၤပၤပျဲၢ်ဖိဘီၣ်ဖိသ့ၣ်တဖၣ်န့ၣ်ဒုး အဝဲဟးက့ၤဝဲဒၣ်န့ၣ် အဝဲဟးက့ၤဟးက့ၤဒီး အဝဲဟးက့ၤတုၤလၢတဲကစၢ်စီၤပၤအိၣ်န့ၣ်, ဝဲဟးက့ၤတုၤလၢကစၢ်စီၤပၤအိၣ်န့ၣ် ဒီးတဲဝဲအအံၤ တဲဝဲကစၢ်စီၤပၤဧၢ, ဘၣ်ဃးလၢဖိၣ်ဃဲတဂၤန့ၣ်ဒုနီၤ ပမၤသံန့ၢ်ဝံၤလံ ဒီးအသးန့ၣ်ပဟးက့ၤကၠီၤန့ၢ်နၤ, မ့ၢ်ဘၣ်ဃးလၢအသးတဖျၢၣ်ဒုတဲဝဲလဲၤတဲဝဲ ဒီးခါကန့ၣ်ဒုသးထံၣ်လၢသးမဲာ်ဒုသးနာ်အီၤလံနီၤ. ပှၤကစီၤပၤန့ၣ်ဒုသးဖးအၢညါနီၤ ဖိၣ်ဃဲမၤကၠီထဲလဲၣ်ထဲလဲၣ်ဘၣ်ဆၣ်န့ၣ် တုၤလၢမုၢ်နံၤခံကတၢၢ်န့ၣ် ကကူၣ်သံဖိၣ်ဃဲန့ၣ် ဒီးကကူၣ်သံဖိၣ်ဃဲလီၤနီၤ. မ့မ့ၢ်လၢဖိၣ်ဃဲအီၤန့ၣ်ဒီး အဝဲဟးစံၣ်ဝဲဒၣ်န့ၣ် အဝဲစံၣ်စံၣ်ဒီးနီၤ အဝဲလဲၤစံၣ်ဒီးဝဲဒၣ်လၢ တဲပှၤသဝီလၢအဂၤတဖျၢၣ်ယဲ, ဝဲလဲၤစံၣ်ဒီးဝဲဒၣ်လၢ ပှၤသဝီလၢအဂၤတဖျၢၣ်န့ၣ် ဝဲလဲၤဖဲသဝီပူၤဖဲန့ၣ်, ဝဲလဲၤဝဲဒၣ်ဖဲသဝီပူၤဖဲန့ၣ် ဒီးပှၤဒူဖိပှၤသဝီဖိထံၣ်အီၤဒီးနီၤ ကွၢ်ကၠူၣ်ကွၢ်လံၤအီၤအံၤ ဒီးပှၤတဂၤဒီးဘၣ်ထံဘၣ်နီတဘျီလဲၣ်နီၤနီၤ, တဘျီညါန့ၣ် အဝဲဟးဟးဖဲဒူပူၤသဝီပူၤန့ၣ်, အဝဲဟးဟးဒီးနီၤ ဒ်သိးလၢ တဲမုၢ်ဂၤဒီးဖါတံၢ်ဒုးအိၣ်ခံဂၤလီၤနီၤ, မုၢ်ဂၤဒီးဖါတံၢ်ခံဂၤန့ၣ် တမ့ၢ်လၢနတဲလၢအဒံၣ်အဖိဒုးအိၣ်လၢၤယဲၢ်ဘၣ်နီၤ, တမ့ၢ်လၢအဒံၣ်အဖိဒုးအိၣ်ယဲၢ်ဘၣ်, မုၢ်ဂၤဒီးဖါတံၢ်တၢ်ထံၣ်ထီၣ်ဒီး တၢ်စးဒီးဖိဒိၣ် ဒီးနကလဲၤနကက့ၤဖဲလဲၣ်နီၤတဲဝဲ ပှၤတဲဝဲသးတယာ်တဘၣ်ဘၣ်ဒီးတဲဝဲ, အဒုးမုၢ်ဂၤဒီးဖါတံၢ်ဧၢနီၤ, မ့ၢ်သးကဘၣ်လဲၤအိၣ်ဖဲလဲၣ် သးကဘၣ်က့ၤအိၣ်ဖဲလဲၣ်န့ၣ် ဒီးသးကြၢးဒုးတဘၣ်ဘၣ်အံၤနီၤတဲဝဲ, ဒီးသးဟးအိၣ်တဘၣ်ဘၣ်, ဒီးသးလဲၤအိၣ်တဘၣ်ဘၣ်, ဒီးတဲဝဲဖိဒိၣ် နဟးအိၣ်မ့ၢ်တဘၣ်ဘၣ် နလဲၤအိၣ်မ့ၢ်တဘၣ်ဘၣ်ဒီး နအိၣ်ဒီးဖါတံၢ်ဖဲမး တဲဝဲ နအိၣ်နမုာ်ယၤ, အိၣ်မုာ်ဒုးအိၣ်မုာ်တဲဝဲနီၤ, အဝဲဒီးနအိၣ်မ့ၢ်မုာ်ဒီးနအိၣ်ဒီးဖါတံၢ်ဖဲဒီးနီၤ တထံၣ်ညါဒုးဖိၣ်ဃဲဒုး ပှၤတယာ်တၢ်ခိၣ်တၢ်ခံတဘၣ်လၢၤဘၣ်နီၤ, ဘၣ်ဒီးဒုးကဘၣ်အိၣ်ညီဒီးဖါတံၢ်တၢ်အံၤ, တထံၣ်ညါန့ၣ် မ့ၢ်ဘၣ်ဃးလၢ ဖိၣ်ဃဲန့ၣ်ဒီး အဝဲအိၣ်ဝဲဒၣ်ဒီးဖါတံၢ်ဖဲန့ၣ်နီၤ, အိၣ်ဝဲဒၣ်ဖဲန့ၣ် ဒီးတနံၤနံၤသီသီနီၤ, တနံၤသီသီပှၢ်နီၤ, ဘၣ်တနံၤန့ၣ် ဝဲတဲဒၣ်လၢ နတဲဖါတံၢ်တၢ်န့ၣ်, ဝဲတဲဝဲဒၣ်ဖါတံၢ်တၢ်န့ၣ် ကဲဖါတံၢ်ဧၢ, မ့တမံၤမ့တမံၤဒီးနီၤ ပှၤတဲဝဲ, နကျိၣ်တအိၣ်ဘၣ် နစ့တအိၣ်ဘၣ်မ့ၢ်ဧါ, ဒီးခါက့ၤန့ၣ်ဒုးသးကဟ့ၣ်လီၤနၤလၢ ဘၣ်ဃးလၢ လၢတဖျၢၣ်, လၢဖျၢၣ်န့ၣ် ကဲဒၣ်တၢ်ဒ်လီၤတဲဝဲ, ဒီးနလဲၤဆါဒ်သိးလၢ စီၤပၤခူစီၤပၤဝ့ၢ်န့ၣ်တဲဝဲ, နလဲၤဆါမ့ၢ်န့ၢ်အီၤန့ၣ် ဒီးနကန့ၢ်ဘၣ်ဃးလၢ ကျိၣ်ဖိစ့ဖိန့ၣ်ဒုးနီၤ ဒီဒူၣ်ဒီထၢလီၤတဲဝဲ, တထံၣ်ညါန့ၣ် ဖိၣ်ဃဲန့ၣ်ဒီး ဝဲထုးအီၤန့ၢ်ဝဲဒၣ်န့ၣ်, ဝဲထုးအီၤန့ၢ်ဝဲဒၣ်န့ၣ်ဒီး ဝဲဟ့ၣ်လီၤဒၣ်လၢ လၢၢ်န့ၣ်တဖျၢၣ်နီၤ, ဝဲဟ့ၣ်လီၤဝဲဒၣ်လၢလၢၢ်န့ၣ်တဖျၢၣ်န့ၣ် ဖါတံၢ်ဂၤဒီး တမၤဃၢခိၣ်တမၤဃၢခံလၢၤဘၣ်နီၤနီၤ, တမၤဃၢခိၣ်တမၤဃၢခံလၢၤဘၣ်ဒီး ဝဲလဲၤလီၤ. အဝဲလဲၤလဲၤအီၤန့ၣ် ဒီးဝဲလဲၤတုၤလၢနတဲဒ်သိးလၢ ကစီၤပၤခူကစီၤပၤဝ့ၢ်န့ၣ်, ဝဲလဲၤတုၤဒၣ်လၢ စီၤပၤခူစီၤပၤဝ့ၢ်တဘျီညါန့ၣ်န့ၣ် ဒီးစီၤပၤဝဲန့ၣ် ပှၤတထံၣ်ညါန့ၣ်တၢ်စးအီၤလံ, ဒီးဖါတံၢ်ဧၢ ဒီးနကလဲၤဖဲလဲၣ်နၤတဲဝဲ, ဒီးတမ့ၢ်ဘၣ်အံၤ သးကလဲၤညီလၢ ဘၣ်ဃးလၢကစၢ်စီၤပၤအိၣ်နီတဘျီဖိဧါနၤတဲဝဲ အၢ ဒီးနမ့ၢ်လဲၤတလဲၤယၤ, တဘျီညါန့ၣ် ဒီးဝဲလဲၤလီၤဝဲဒၣ်လၢ နတဲကစီၤပၤအိၣ်န့ၣ်, ဝဲလဲၤလီၤဝဲဒၣ်လၢကစီၤ, ဝဲလဲၤလီၤဝဲဒၣ်လၢ နတဲကစီၤပၤအိၣ်န့ၣ် ဒီးကစီၤပၤစးဒီးဘၣ်ဒီးယတၢ်မနုၤလဲၣ်နၤဒိၣ်ဖုတဲဝဲ, တဒံးဘၣ်ဂၤဘၣ်အံၤ, ဒီးသးကဟဲကၠီၤဆါနၤလၢ ဘၣ်ဃးလၢလၢၢ်တဖျၢၣ်နၤတဲဝဲ နကွၢ်ပၠးတထံၣ်ယၤတဲဝဲ, မ့ၢ်အလုၢ်အပှ့ၤန့ၣ်ဒီး တၢ်ဘၣ်စံးယၤလဲၣ်နၤ တထံၣ်ညါန့ၣ် ကစီၤပၤန့ၣ် ဝဲဖီၣ်န့ၢ်ဝဲဒၣ်န့ၣ် ဒီးဝဲကွၢ်တကွၢ် ကွၢ်တကွၢ် ကွၢ်တကွၢ်နီၤ ပှၢ်, ဝဲကွၢ်တၢ်လၢၢ်တဖျၢၣ်ဒုးနီၤ, ကစီၤပၤန့ၣ်တဲထီၣ်ဝဲဒၣ်, မ့ၢ်ဘၣ်ဃးလၢ လၢၢ်တဖျၢၣ်ဒုးနီၤ, အလုၢ်အပှ့ၤန့ၣ်ဒုးနီၤ ပှၤအံၤ တဲဝဲသးပှ့ၤဒုးတန့ၢ်ဘၣ်နီၤ, ဒ်သိးလၢသးမ့ၢ်ပှ့ၤန့ၣ်ဒီး သးကဘၣ်စူးဖှိၣ်ထီၣ်လီၤသးဒီးပှၤခူပှၤဝ့ၢ်န့ၣ်ဒုး ခံဖျၢၣ်သၢဖျၢၣ်မးလီၤ, သးပှ့ၤကန့ၢ်လီၤ, မ့မ့ၢ်လၢ သးဝဲဒၣ်တဂၤဃီန့ၣ်ဒုးနီၤ, သးပှ့ၤဒုးတန့ၢ်ဘၣ်, ဒီးသးပှ့ၤဒုးတဘူးယံၤဘၣ်တဲဝဲ ပှၢ်, လၢၢ်တဖျၢၣ်ဒုးနီၤ ပှ့ၤဖးဒိၣ်ညါနီၤ, တထံၣ်ညါဘၣ်န့ၣ် ဒ်သိးလၢဒိၣ်ဖုဂၤဝဲတဲဒၣ်, ဒီးတမ့ၢ်ဘၣ်အံၤနၤ, ဒီးမ့တမံၤမ့တမံၤဒီး နလဲၤဆါန့ၢ်ဒ်သိးလၢ နတကိးလၢအဃၣ်ဃၢၤန့ၣ်ဒုး မ့ၢ်ကသ့ယၤတဲဝဲ, အၢဒီးနီၤ မ့တမံၤမ့တမံၤဒီးလၢ ခဲမုၢ်ဆ့ၣ်မးဒီးသးကလဲၤဆါန့ၢ်နၤနီၤ, တထံၣ်ညါနီၤ ဒ်သိးလၢဖါတံၢ်တဂၤန့ၣ်နီၤ ဝဲဟးက့ၤဒၣ်န့ၣ် အဝဲဟးက့ၤဟးက့ၤဒီး ဝဲဟးက့ၤတုၤလၢတဲဖိဒိၣ်ဖိၣ်ဃဲအိၣ်န့ၣ်, ဝဲဟးက့ၤတုၤဒၣ်လၢ ဖိဒိၣ်ဖိၣ်ဃဲအိၣ်န့ၣ်ဒီး ဝဲတဲဒၣ်လၢ နတဲဖိဒိၣ်ဖိၣ်ဃဲန့ၣ်, ကဲ အဒုးဖိဒိၣ်ဖိၣ်ဃဲဧၢ, မ့ၢ်ဘၣ်ဃးလၢနလၢၢ်တဖျၢၣ်န့ၣ်ဒုး ဖါတံၢ်စီၤပၤမးန့ၣ် ပှ့ၤနၢ်တန့ၢ်ဘၣ်, ဒီးကလဲၤကၠီၤဆါနၤလၢ ဘၣ်ဃးလၢကစီၤပၤခူဝ့ၢ်လၢဃၣ်ဃၢၤ, အၢဒီး ကွၢ်လၢဖါတံၢ်စီၤပၤန့ၣ် မၤဝဲဒၣ်ဘၣ်န့ၣ်နီၤ, တထံၣ်ညါန့ၣ် မုၢ်ဆ့ၣ်ထီၣ်ဒီတဂီၤန့ၣ်နီၤ, ဖါတံၢ်တဂၤန့ၣ် ဝဲလဲၤကၠိဒၣ်လၢ နတဲကစီၤပၤန့ၣ်, ဝဲလဲၤကၠိဒၣ်လၢကစီၤပၤန့ၣ်ဒီး ပှၤဝဲလဲၤကၠိတုၤဝဲန့ၣ် ဒီးကစီၤပၤဒီးပျဲၢ်ဖိဒီးဘီၣ်ဖိန့ၣ် ဟးထီၣ်ဝဲဒၣ်နတဲဒီဒူၣ်ဒီထၢလီၤ. ဟးထီၣ်ဝဲဒၣ်ဒီဒူၣ်ဒီထၢန့ၣ် ဒီးကၠီၤထီၣ်ဝဲဒၣ်ဒီးလၢၢ်တဖျၢၣ်န့ၣ်ဒီး အဝဲလဲၤကၠီၤဆါက့ၤဒၣ်လၢ နတဲကစီၤပၤခူဝ့ၢ်လၢဃၣ်ဃၢၤန့ၣ်, ကစီၤပၤခူဝ့ၢ်လၢဃၣ်ဃၢၤန့ၣ်နီၤ ကဘၣ်စူးဖှိၣ်ထီၣ်လိာ်သးဒီး အိၣ်ညီခံဝ့ၢ်သၢဝ့ၢ်မးလီၤ ပှ့ၤဒၣ်န့ၣ်လီၤ. န့ၣ်မးန့ၣ် ဖိၣ်ဃဲန့ၣ် အလၢၢ်တဖျၢၣ်ဒၣ်လီၤနီၤ. တထံၣ်ညါန့ၣ် ဒီးဝဲလဲၤကၠီၤဆါဝဲဒၣ်ဖဲန့ၣ်ဝဲန့ၣ် ပှၢ် တုၤလၢဆါဝဲန့ၣ်ဝဲန့ၣ် ကျိၣ်ဖိစ့ဖိန့ၣ်ဒုးနီၤ တဘၣ်လိၣ်တဲလၢၤဘၣ်. ကျိၣ်ဖိစ့ဖိန့ၣ် ဒီးန့ၢ်ညီဒီဒူၣ်ဒီထၢလီၤနီၤ. တုၤလၢန့ၢ်ကျိၣ်ဖိစ့ဖိဒီဒူၣ်ဒီထၢတဘျီညါန့ၣ် ဒီးမ့ၢ်ဘၣ်ဃးလၢကျိၣ်ဖိစ့ဖိသ့ၣ်တဖၣ်န့ၣ်ဒီး အဝဲဟ့ၣ်လီၤဒၣ်လၢဖါတံၢ်စီၤပၤန့ၣ်တနီၤနီၤ. ဝဲဟ့ၣ်လီၤဒၣ်လၢဖါတံၢ်စီၤပၤန့ၣ် ဒီးမၢဒၣ်လၢဖါတံၢ်စီၤပၤန့ၣ် တ့ဂ့ၤဒီးဝဲဒၣ်အခူအဝ့ၢ်နီၤ. မ့ၢ်ဘၣ်ဃးလၢစ့အိၣ်တ့ၢ်သ့ၣ်တဖၣ်န့ၣ်ဒီး အဝဲဟးက့ၤကၠီၤဝဲဒၣ်န့ၣ်, အဝဲဟးက့ၤကၠီၤဝဲဒၣ်န့ၣ် ဒီးအဝဲနီၤလီၤဝဲဒၣ်လၢပှၤဒူဖိပှၤသဝီဖိလၢနီၤ သ့ၣ်တဖၣ်န့ၣ် ဒုးနီၤလီၤဝဲဒၣ်ဒုးခဲလၢာ်ကၠီပျီနီၤ. တထံၣ်ညါန့ၣ် နီၤလီၤဒၣ်ကျိဖိစ့ဖိနီၤ ဒ်သိးလၢခါဆူညါန့ၣ် မၤကသ့အီၣ်ကသ့ဝဲန့ၣ် ပှၤဖိၣ်ဃဲန့ၣ်ဒုးနီၤ, ဝဲနီၤလီၤဝဲဒၣ်သဝီဒီဖျၢၣ်န့ၣ် ဝဲဟ့ၣ်ဒၣ်ကျိဖိစ့ဖိဒုးခဲလၢာ်နီၤ. မ့ၢ်ဘၣ်ဃးလၢဖိၣ်ဃဲကစၢ်န့ၣ်ဟီန့ၣ် တထံၣ်ညါန့ၣ်အီၤဒုး အဝဲအိၣ်က့ၤဝဲဒၣ်ဒီးမုၢ်ဂၤတဖါတံၢ်ဖဲန့ၣ်, အိၣ်က့ၤဒီးမုၢ်ဂၤဖါတံၢ်ခံဂၤနီၤန့ၣ် ဒီးဘၣ်ဃးလၢမုၢ်ဂၤဖါတံၢ်ခံဂၤန့ၣ်ဒုး ဘၣ်လီၤကူဘၣ်လီၤဂီၤလီၤဝဲလဲၣ်နီၤ, ကျိဖိစ့ဖိဒုးတီၢ်ယၤနီၤ. တထံၣ်ညါန့ၣ် မ့ၢ်ဘၣ်ဃးလၢ နတဲဖိၣ်ဃဲန့ၣ်အီၤဒုး ပှၤမ့ၢ်တဲလၢစီၤပၤဖိမုၣ်န့ၣ်နီၤ ဖိၣ်ဃဲဒုးတမၤဘူးလၢၤဘၣ်နီၤ, ဖိၣ်ဃဲဒုးတမၤဘူးဘၣ်, ဖိၣ်ဃဲန့ၣ် အဝဲအိၣ်က့ၤဒီးမုၢ်ဂၤဖဲန့ၣ်ဒီး ပှၤဒူဖိပှၤသဝီဖိန့ၣ်ဒီး အဲၣ်ဘၣ်အီၤကွံဘၣ်အီၤ ဒီးပှၤဒူဖိပှၤသဝီဖိသ့ၣ်တဖၣ်န့ၣ်ဒီး ပာ်ထီၣ်က့ၤအဝဲဒၣ်လၢ နတဲသဝီသးပှၢ်န့ၣ်နီၤ, ပာ်ထီၣ်က့ၤအဝဲဒၣ်လၢသဝီသးပှၢ်န့ၣ် ကဘၣ်အံးထွဲကွၢ်ထွဲဘၣ်ဃးလၢ ဒူဖိသဝီဖိနီၤ, ဒူဖိသဝီဖိန့ၣ် အီၣ်အီ မ့ၢ်တလၢဘၣ်န့ၣ် ဒီးဒ်သိးလၢဖိၣ်ဃဲန့ၣ် ကဘၣ်အံးထွဲကွၢ်ထွဲ ကဘၣ်မၤစၢၤဝဲ, ဒ်သိးလၢစီၤပၤန့ၣ်ဟီန့ၣ် ဒီးဘၣ်ဃးလၢစ့သ့ၣ်တဖၣ်န့ၣ်ဒီး ဝဲတ့ထီၣ်က့ၤဝဲဒၣ်ဒီးခူဝ့ၢ်န့ၣ်နီၤ, ဝဲတဲတသ့လၢၤဘၣ်နီၤ, ကပြုၢ်ကပြီၤဝဲဒၣ်နတဲဒီဖျၢၣ်ယၤနီၤ, ဖိၣ်ဃဲန့ၣ်ဒီးမၤစၢၤဝဲဒၣ်ပှၤဒူဖိသဝီဖိဖဲန့ၣ်ဝဲန့ၣ်ဒီး အဝဲအိၣ်က့ၤဒၣ်လၢ နတဲသဝီတဖျၢၣ်န့ၣ်အပူၤဝဲန့ၣ် ဒီးဝဲတအဲၣ်ဖိဝဲတအဲၣ်မါဘၣ်ဒီး ဝဲအိၣ်က့ၤဝဲဒၣ်ဒီးမုၢ်ဂၤဖါတံၢ်ခံဂၤန့ၣ်ဒီး ဝဲအံးထွဲဝဲကွၢ်ထွဲက့ၤဝဲဒၣ်ဒီး ဝဲအိၣ်ဘၣ်က့ၤဒၣ်လၢတၢ်မုာ်တၢ်ခုၣ်န့ၣ်ဒီး တၢ်တဲဖိလၢ နတဲဖိၣ်ဃဲလၢ အိၣ်ဒီးအဆွံသူပူၤသၢဒုနီၤ, ဆွံမံၤသၢဒုန့ၣ်နီၤ, လၢကစီၤပၤကူၣ်သံအီၤန့ၣ်ဒုး အဂ့ၢ်အကျိၤန့ၣ်ဒုး ကတၢၢ်ဝဲဒၣ်ဖဲအံၤလီၤနီၤ. သးခုစံးဘျုးဘၣ်က့ၤမုၢ်ဂၤဖါတံၢ် ဖံဖံဖုဖုပုၢ်ဝဲၢ်နီၢ်ကၠီကိးဒံနီၢ်ဂၤဒဲး လၢဟဲဒိကနၣ်စၢၤယတၢ်လၢပျၢၤ လၢဟဲဟ့ၣ်ဂံၢ်ဟဲဟ့ၣ်ဘါစၢၤယၤသ့ၣ်တဖၣ်နီၤ, သးခုစံးဘျုးဘၣ်သုလၢသူၣ်လၢသးဒိၣ်မးလီၤနီၤ. မ်သုကမၤန့ၢ်အီၣ်ကဲ ပူၤဒုၣ်ပူၤဒါကိးဒံနီၢ်ဂၤဒဲးန့ၣ် မ့ၢ်ဝဲဒၣ် ယတၢ်ဆၢဂ့ၤ ယတၢ်ဆၢဝါဘၣ်သုလၢသူၣ်လၢသးဒီဖျၢၣ်ညါန့ၣ်လီၤ. တၢ်